ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး ကၠီဝါဒီးကၠီသ့ၣ်ဂံၢ်နီၤ, ကၠီဝါဒီးကၠီသ့ၣ်ဂံၢ်နၤနီၤ. တၢ်တကူးဒုးကဲဒၣ် 17 ကူး, တၢ် 17 ကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢကၠီဝါဒီးကၠီသ့ၣ်ဂံၢ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲအဝဲသ့ၣ်သ့ၣ်န့ၣ် တၢ်တဲအိၣ်အိၣ်မံမံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ. ပှၤပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ထိၣ်ဖိလံၣ်ဖိတၢ်အၢတၢ်သီၣ် ကိးညါကွ့ကွ့ကွၢ်ကွၢ် ကဘၣ်လဲၤဃုအီၣ်ဆူ ကဘၣ်လဲၤဃုအီၣ်ဆါနၤဧၢ. ပှၤတဘျီန့ၣ် အဝဲသ့ၣ်တကူၣ်သ့ၣ်တပှဲၤန့ၣ် ဂဲၤဆၢထၢၣ်လံ, ဂဲၤဆၢထၢၣ်န့ၣ် ပှၤကွၢ်ထွဲပၢၢ်တုၤလၢမုၢ်ဝါထီၣ်တုၤလံတုၤလံနၤ. ပှၤတဘျီန့ၣ် ကၠီသ့ၣ်ဂံၢ်န့ၣ် ကွၢ်လီၤတၢ်လၢသ့ၣ်ခီၣ်ထံးနၤဧၢ. ကွၢ်လီၤဖဲသ့ၣ်ခီၣ်ထံးန့ၣ် တၢ်တဲဒၣ် ဖဲအခးဝဲဒၣ်ပှၤမဟါကီၤတဂၤခံဂၤသၢဂၤန့ၣ် အကၠိၣ်န့ၣ်အတၢ်လီၤမးနၤဧၢ. တဘျီဝဲကွၢ်ထီၣ်ဝဲဒၣ် ကၠီဝါမဲာ်သၣ်န့ၣ် ဒီးမ့ၢ်ဘၣ်ခွါ ဒီးဖဲမဟါကီၤဒီး ဘၣ်ယၤနခးဒီးလၢာ်တဘျုးဒုညါဒီး ဘၣ်ယၤပကွၢ်လၢမဟါကီၤန့ၣ် အကၠိၣ်အိၣ်ဒံးဒီး မ့ၢ်တၢ်တဂီၤညါအံၤဒီး ပှၤသ့ၣ်ရ့ၣ်အကၠိၣ်လီၤမးညီဖျိးတၢ်န့ၣ်ဟါ. ကၠီဝါကွၢ်လီၤဒီးတၢ်တဲအီၤခွါ နနာ်က့သ့ၣ်နၤပျးယက့ဖးယံာ်လံ နာ်က့သ့ၣ်ဂ့ၤန့ၣ် ဘၣ်ဒီးတၢ်သ့ၣ်မးနတကျၢၤဘၣ်ဒီးမ့ၢ်ဝဲလဲၣ်နၤ. တၢ်လၢတၢ်ဝံတၢ်နါသ့ၣ်တဖၣ်န့ၣ် တၢ်တဲအီၤခွါဧၢ မုၢ်နၤတၢ်ခံးန့ၣ် နထံၣ်မိၢ်လံၤမိၢ်ပှၢ်လီၤ နခးသံအီၤနာ်က့သ့ၣ်ဂ့ၤ ပၢၢ်တုၤလၢမုၢ်မ့ၢ်ဝါထီၣ်န့ၣ် အဝဲသ့ၣ်သ့ၣ်န့ၣ် ဘၣ်တနီၤနီၤန့ၣ် အကၠိၣ်လီၤမးလီၤ တၢ်တဲအီၤ. ကဲ မ့ၢ်တမံၤဂ့ၤဒီး မုၢ်ဝါထီၣ်တုၤလံ ပကစံၣ်လီၤလၢသ့ၣ်ခီၣ်ထံးတခီ တၢ်တဲအီၤ. တဘျီန့ၣ် အဝဲသ့ၣ်တဖုန့ၣ် စံၣ်လီၤဖဲသ့ၣ်ခီၣ်ထံးန့ၣ် နၤစံၣ်လီၤ ယၤစံၣ်လီၤ စံၣ်လီၤတုၤဖဲသ့ၣ်ခီၣ်ထံးန့ၣ် ပှၤအဝဲသ့ၣ်သ့ၣ်တဖုန့ၣ် ဖုမၤစၢၤဖုနၤ. ကွၢ်သ့ၣ်တခိၣ်ဃီလၢမနၤကီး အဝဲထီၣ်မံဝဲအခံသ့ၣ်တခိၣ်န့ၣ်နီၤ ပှ့ၢ်မ့ၢ်အကပၤန့ၣ် တၢ်တဲဝဲဒၣ် ဒ်အတၢ်စုမဲာ်လီၢ်မနၤမဲာ်လီၢ်န့ၣ် ဝ့ၢ်လီၤတဖိညါလီၢ်န့ၣ် ဝ့ၢ်ကညါတဘိ တဘိတဘိတကျိၤတကျိၤနၤ. ဝဲနီၢ်ဝါထံၣ်န့ၣ် အဝဲဖုမၤစၢၤဖုနၤ တၢ်မုာ်ဖါခံဒီး ဖါဖှ့သၣ်ကွၢ်အၢအၢမ့ၢ်အခွါ ဝ့ၢ်တၢ်မၤနၤတကီတဖုန့ၣ် တၢ်တဲဝဲဒၣ်ဂ့ၤကျါ လဲၤထီၣ်လၢပအိၣ်တန့ၢ်ဘၣ်မး လဲၤထီၣ်မ့ၢ်တုၤဒုးဘၣ်ဒီး တလွဲၤတဂၤဒ်ကဘၣ်လွဲၤတဂၤညါ နကွၢ်ဒံး ကနဲသ့ၣ်ကပၤမး ဘၣ်ယၤသ့ၣ်ခိၣ်ဖးဒိၣ်ညါဒီး ဘၣ်ယၤဘ့ၣ်နသ့ၣ်ဖးတီၢ်ညါဒီး နကွၢ်ဒ်လီၤမၤညါတမီၢ်အံၤဒ် မ့မ့ၢ်လၢပှၤကညီဒ်လိၣ်တဲလၢၤဘၣ်နၤဧၢ တၢ်တဲအီၤခွါ ကၠီဝါတၢ်တဲအီၤအဃိန့ၣ် မ့ၢ်ဟးလၢခ့ပူၤလၢပှၢ်ပူၤန့ၣ် သုကဘၣ်ပလီၢ်သူၣ်ပလီၢ်သးဒီး သုကဘၣ်ကနၣ်က့ၤကလုၢ်ကိးဂၤဒဲးလီၤ တၢ်တဲအီၤ. တဘျီဒ် ဒီးတဘျီနီၢ်ဝါဝါတဲအီၤမ့ၢ်န့ၣ်ခွါ တမံၤဂ့ၤတမံၤဂ့ၤဒီးတၢ်န့ၣ် နကဖီအီၣ်တ့ၤအီၣ်တၢ်ဖဲယၤတၢ် မ့တမ့ၢ်နကလဲၤဖီအီၣ်တ့ၤအီၣ်တၢ်ဆူမဲာ်ညါဟါ. တဘျီန့ၣ် ကၠီဝါကွၢ်ဒီးကဲမ့ၢ်န့ၣ် သုထံဖိမနၤဖိမး အိၣ်တီၢ်ဖးအါညါဒံးဧါ. ကွၢ်လီၤဝဲထံဖိနိဖိဒုးအိၣ်တီၢ်ဒုးအိၣ်တီၢ်ဒံး တၢ်မၤလၢဖီအီၣ်တ့ၤအီၣ်တၢ်ဂီၢ်ဒီးအီၣ်အီၣ်ဂီၢ်ဒုးဘၣ်ဒီးတယၢတဝၢဘၣ်နၤ. ကၠီဝါတၢ်တဲအီၤကဲ မ့ၢ်တမံၤမံၤဂ့ၤတမံၤမံၤန့ၣ် ပကလဲၤဖီအီၣ်တ့ၤအီၣ်လၢဆူမဲာ်ညါခီ အဃိန့ၣ် သုကိးမ့ၤကိးထံကဲလီၤမ့ၢ်ဧါ ဂီၤဂီၤနီၢ်ကၢဒုးတမံၤလၢအီၣ်မ့ၤအီထံဝံၣ်ဒံးက့ဘၣ် တၢ်တဲအီၤခွါမုၢ်သ့ၣ်ခွါသ့ၣ် သုဆိကမိၣ်ဆိကမးကလီၤ သုကဖီဖဲ သုကလဲၤဖီဆူညါ မ့မ့ၢ်လၢယကစၢ်ဂီၢ်တဂၤဒ်ဘၣ်ဒီး မ့ၢ်လဲၤဖီဆူမဲာ်ညါလၢထံကျိနံၤထံးသ့ၣ်မတၤဒ်ဘၣ်ဒီး အစ့ၢ်ကပျ့ၢ်ဒိၣ်တစဲးဝဲနၤ. ဒီးတမံၤမံၤမ့ၢ်ဒုးမ့ၢ်လဲၤဖီဆူညါဒီးလဲၤဖီဆူညါသ့ တၢ်တဲအီၤခွါ ပှၤနာ်က့သ့ၣ်ဂီၤဂီၤနီၢ်ကၢယဲၢ် တမ့ၢ်လၢယုၢ်မ့ၢ်ယုၢ်ထံနုာ်တယံာ်ဘၣ် တၢ်တဲအီၤ. မ့ၢ်န့ၣ်ကၠီဝါတၢ်တဲမ့ၢ်န့ၣ် တမံၤမံၤမ့ၢ်မ့ၢ်ဒုးကဲ ပဖျိးတခီ ဝံထီၣ်ထၢပူၤမီၤဖိကျိဝၢ်ဖိဖျိးတခီ တၢ်တဲအီၤ. ပှၤတဘျီန့ၣ် အဝဲသ့ၣ်တဖုန့ၣ် ဝံထီၣ်ကဒီးဝဲထၢဖိမီၤဖိကျိဖိဝၢ်ဖိန့ၣ် ထွဲထီၣ်ကဒီးခီၣ်ဒီးဖျိးဒီးဆူညါနၤ. ပှၤတၢ်တဲဝဲလွဲၤလွဲၤလွဲၤတအုးလီၤဖဲသ့ၣ်ဖးဒိၣ်တခိၣ်န့ၣ် အိၣ်ဒီးအဒ့ဒီးအတြၢ်န့ၣ်နၤဧၢ. ပှၤတဘျီန့ၣ် အဝဲသ့ၣ်တဖုန့ၣ် ကွၢ်အၢအၢနၤ တၢ်တဲအီၤခွါ ဘၣ်ဒီးသ့ၣ်ဖးဒိၣ်တခိၣ်အံၤန့ၣ် ဒ်သိးချၢၣ်ဒ်သ့ၣ်တခိၣ်အံၤဒ်တၢ်တဲမ့ၢ်အိၣ်လၢပဒူပတဝီနၢ်ပၤထံးလၢန့ၣ်တကပၤဒီး စံၣ်ဂဲၤလိာ်ကွဲစံၣ်ထီၣ်လၢခံဒ်ဘၣ်ဒီးကမုာ်ကပျီၣ်ဃးဃ့နၤဧၢ, တၢ်မ့ၢ်အိၣ်လၢပှၢ်မုၢ်သီထိဘိအံၤဒီးပၢ်ပၢ် တၢ်ဆၢကတီၢ်တအိၣ်ယဘၣ်လၢကလဲၤစံၣ်ဂဲၤလိာ်ကွဲလၢခံန့ၣ်, ဒီးတဘျီန့ၣ် တကူၣ်သ့ၣ်န့ၣ် တဲသးနံၣ်နူနံၣ်နူန့ၣ် ဖျိဒီးဆူညါန့ၣ် တဘျီန့ၣ် ထွဲထီၣ်ကဒီးခီၣ်ဒီးဖျိဒီးန့ၣ်, ပှၤတၢ်တဲလွဲတလွဲ လွဲတလွဲ လွဲတလွဲနၤဧၢ, ပှၤတၢ်တဲလဲၤတပှၢ်တၢၢ်န့ၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ် ဘူးထီၣ် 9 နၣ်ရံၣ်န့ၣ်, ပှၤလၢတၢ်မ့ၢ်နၢ်ဟူလၢထံဖိကျိယွၤလီၤသီၣ်ရဲၣ် ရဲၣ်ရဲၣ်ရဲၣ်နၤဧၢ, တဘျီတကူၣ်သ့ၣ်န့ၣ် နၢ်ဟူန့ၣ် ကဲခွါ မၤဖျဲၣ်ထီၣ်ခီၣ်တစဲးဖိတဝဲဒၣ် လီၤဘဲထီၣ်လံလဲၣ် မုၢ်ဟဲထီၣ်ထီထီၣ်က့ၤ, တဘျီန့ၣ် လွဲၤလွဲၤလွဲၤတုၤဝဲထံကျိကၢၢ်နံၤန့ၣ် ထံဖိကျိတဘိန့ၣ် တၢ်တဲပှၤအိၣ်ညါဆှံတံၢ် တဒိဘၣ်တဆံးဘၣ်ထံကျိတဘိန့ၣ်, မ့မ့ၢ်လၢအကပိာ်ကပၤန့ၣ် မ့ၢ်သၣ်မုာ်စုၣ်သၣ်တဒွံသၣ် မ့ၢ်သီဝ့ၤသၣ်ဒီး အိၣ်ပှၢ်အကလုာ်ကလုာ်ညါညါနၤဧၢ, တၢ်လၢပှၢ်မုၢ်သီထိပူၤန့ၣ် နလဲၤကွဲးမ့ၢ်ဘၣ်တတီၤတီၤန့ၣ် တၢ်တဲပှၢ်သ့ၣ်သူဝၣ်သၣ်ဒီးဒီဒိၣ်နၤဧၢ, ကၠီတဲကဲကဲကဲခွါမုၣ် မံၤမ့မ့ၢ်ဒီး မံၤမၤစၢၤသးစုတဲကီၢ်ထံး ဖီအီၣ်တဲအီၣ်တၢ်မ့ၢ်ဝံၤဒီး ပကဘၣ်ဖျိးဒီးဆူမဲာ်ညါဒီးထံၣ်နၤ ဒီး တဘျီန့ၣ်တဂၤလၢမူဒါမူဒါန့ၣ် နၤဖီအီၣ်တဲအီၣ်တၢ် ယၤဖီအီၣ်တဲအီၣ်တၢ်နၤ တုၤလၢဖီအီၣ်တဲအီၣ်တၢ်မ့ၤဖိထံဖိန့ၣ်ဝံၤလီၤန့ၣ် ကဲ တဘျီန့ၣ် အဝဲသ့ၣ်န့ၣ်လဲၤဝဲန့ၣ်ဒီး တၢ်ဒိးတၢ်လၣ်တၢ်သူတၢ်သၣ်ဖဲန့ၣ် လၢကအီၣ်ဝဲဒၣ်မ့ၤန့ၣ် တုၤလၢဖီအီၣ်တၢ်ဝံၤ အဝဲဒၣ်ဖီအီၣ်တၢ်တဲအီၣ်တၢ်ဝံၤဝဲဒၣ်ခဲလၢာ်ခဲဆ့ဘျီဒီး အီၣ်သကိးဝဲမ့ၤအီၣ်သကိးဝဲထံဝဲန့ၣ် အီၣ်သကိးမ့ၤအီၣ်သကိးထံန့ၣ် ပှၢ်တကူၣ်သ့ၣ်န့ၣ်န့ၣ် အီၣ်ဒီးဝံၣ်ကိးမီၤလီၤနၤ ပှၢ်နၤအီၣ်ယၤအီၣ် နၤအီၣ်ယၤအီၣ်တပျၢ်ဖိန့ၣ် အီၣ်ဝဲဝံၤ တုၤလၢအီၣ်ဝဲဝံၤလီၤဒီး ပှၢ်နၤဆ့ၣ်နီၤခဲမ့ၢ်ယၤဆ့ၣ်နီၤခဲမ့ၢ်နၤ အီၣ်အီၣ်ဒီးဖဲန့ၣ်တပျၢ် အဝဲဘူးအိၣ်သးဒီးဖဲန့ၣ်တပျၢ်ဖိလီၤန့ၣ် ကၠီဝဲဒၣ်တဲအီၤကဲခွါဧၢ ခါကထါဒီး 9 နၣ်ရံၣ်ဘူးဒီးလၢနၣ်ရံၣ် 10 လံ တမံၤမံၤတမံၤမံၤဒီး ပကဘၣ်ဖျိးဒီးဆူညါလီၤ. အဃိဒီးပမၤယံာ်တၢ်ဆၢကတီၢ်ဒီးတသ့ဘၣ် မ့မ့ၢ်လၢတံၤနီၢ်ဝါပၢ်တဂၤဒီး မ့ၢ်ခါခါဟဲအိၣ်ဝဲကဲလဲၣ် မ့ၢ်မၤဝဲကဲလဲၣ် အီၣ်ဝဲကဲလဲၣ်ဒီးသ့ၣ်ညါဘၣ်နၤ မ့ၢ်ဘၣ်မုာ်ဘၣ်ကီဘၣ်ခဲဒီးတဲတဘၣ်ဘၣ်. အဃိန့ၣ် ပကဖျိးလၢချ့လၢဆိလီၤ. လၢကီၢ်ကစၢ်တဂၤန့ၣ် နကသ့ၣ် တဲဘၣ်ဃးလၢ ဖုသ့ၣ်ဒိၣ်တဂၤန့ၣ် တဲနီၢ်ဝါပၢ်ဒီးတၢ်ဂ့ၢ်ကီတအိၣ်ဘၣ်ဆၣ်သနာ်က့ဒီး တနီၤနီၤန့ၣ် တၢ်လၢတၢ်ထံတၢ်တီကစၢ်ဒ်န့ၣ်တကလုာ်န့ၣ် အဝဲတတဲနၤလိၤလိၤဘျၢဘျၢခဲလၢာ်က့ဘၣ်. အဝဲသ့ၣ်န့ၣ်တဲနၤလၢအခီပညီ တနီၤနီၤန့ၣ် ဒ်လဲၣ်ဒ်လဲၣ်ဂ့ၤဒီး နၤအီၣ်တနီၤ တနၤအီၣ်တနီၤ ကဲပဖျိးတခီတၢ်တဲအီၤ တဘျီလွံၢ်ဂၤယဲၢ်ဂၤန့ၣ်ဝံၤထီၣ်ကဒီးထၢၣ်ဖိမီၤဖိဒီးဖျိးဒီးတၢ်မဲာ်ညါန့ၣ် ဝဲတၢ်တွဲလွဲၤဒီးဖဲထံကျိဝၣ်ခီန့ၣ် ဝဲတၢ်အိၣ်မးညါခဲယုၢ်နၤ ဝဲဒဲးသ့ၣ်ဂ့ၢ်လီၤ ဝဲလ့ၣ်ဝဲဂ့ၢ်လီၤနၤ တဘျီန့ၣ် အဝဲသ့ၣ်သ့ၣ်တဖုန့ၣ် ပှၢ်လဲၤပျးပဲာ်ကျီပျးနၤ ပှၢ်ကျီပျးခီခီ ပဲာ်ပျးခီခီနၤ နလွဲတလွဲ လွဲတလွဲ လွဲတလွဲနၤ ပှၢ်လွဲ လွဲလွဲကဘၣ်လၢမုၢ်ဘိးကထူလီၤန့ၣ် ပှၢ်လဲၤတိၢ်လီၤလၢကျဲမုၢ်ဂီၤတဘိနၤ ပှၢ်ကျဲတဘိန့ၣ် အိၣ်ညါပျီခွ့နၤ ဝဲ တဘျီန့ၣ် အဝဲတကူၣ်သ့ၣ်န့ၣ် လီၤမုာ်ကမၣ်ယဲနၤ တဘျီန့ၣ် ပတုာ်ညါဖျိနၤ ပတုာ်ဖျိလၢ ကၠီသ့ၣ်ဂ့ၢ်ကွၢ်လီၤမ့ၢ်ဘၣ်ခွါ ဒီးဖျီဒၣ်အံၤ ဘၣ်ယၤလၢပှၢ်မုၢ်သီထိပူၤဘၣ်ယၤ ပဟဲမုၢ်တကပၤဒီး တၢ်ခဲယုၢ်ဒီး အံၤဒီးဟဲဒီးလၢတကုာ်ဒီး အိၣ်ဒီးကျဲတဘိဒီးဖဲလဲၣ် ကျဲတဘိညါပျီခွ့ လီၤဃာ်မးလၢပှၤဃ့ၢ်ထီၣ်ဃ့ၢ်လီၤညီနုၢ်အသိးန့ၣ်နၤ ကၠီဝါကွၢ်ဃီၤဃဲးဃဲးသ့ၣ်ညါ လၢပှၢ်မုၢ်သီထိဖဲတဘျီခီဒီး ပှၤဟးပျီလၢညါမိၢ်ပၢ်ဖံဖုစိၤလၢညါတနီၤနီၤ ဟးပျီလၢပှၢ်မုၢ်သီထိပူၤကဲန့ၣ် အိၣ်ကဒီးက့ၤ ဒ်လဲၣ်ဒ်လဲၣ်ဂ့ၤဒီး နီၢ်ဝါန့ၣ်ကနၣ်ထံတၢ်ဃဲး ဃဲးဃဲးဃဲးဒီး တဲဝဲဒၣ်မ့ၢ်ဘၣ်ခွါ ဘၣ်သ့ၣ်သ့ၣ်ဒီးဆူမဲာ်ညါတကပၤန့ၣ် မ့ၢ်ကအိၣ်ဝဲဒၣ်ဒီး ပှၤဒူပှၤတဝီဖဲန့ၣ်တဖျၢၣ်ဖျၢၣ်ဃီ ဝဲနၤဝံသးစူၤနီၤ ဒီပုၢ်ဒီဝဲၢ်သ့ၣ် မၤဒီးကီၤလၤဝါအထွံၣ်ခံဒုသၢဒု ပှၢ်တဲတၢ်လၢပျၢၤစ့တပျ့ၢ်နီၤ အမီၤဒီယုၢ်ဘျီဒီးတဲတၢ် တၢ်ခိယီၢ်ကၠီဒီး အဃိန့ၣ်ဝံသးစူၤနီၤ အကလုၢ်မီၤတၢ်မ့ၢ်သီၣ်လၢဖိပူၤဒီးဝံသးစူၤလီၤ. ဝဲနၤ တဘျီဒီးမ့မ့ၢ်လၢကၠီဝါန့ၣ် ကွၢ်ဃီၤနီၢ်ဝါဝါမဲာ်သၣ်န့ၣ် တၢ်တဲအီၤခွါမုၣ် ဘၣ်သ့ၣ်သ့ၣ်ဒီးပှၤဒူပှၤတဝီကအိၣ်ဖဲဘၣ်ဖုးတၢ်မဲာ်ညါတဖျၢၣ်ဖျၢၣ်နၤ မ့ၢ်အိၣ်ဖဲန့ၣ်ဒီး မ့မ့ၢ်လၢပှၤကူပှၤကညီဒူတဝီဒီး ပကလဲၤသံကွၢ်သံဒိးဒ်မ့ၢ်ဘၣ်ဘၣ်တဘၣ်ဘၣ် မ့ၢ်နပၢ်န့ၣ် မ့ၢ်ကအိၣ်ဖဲဒူတဝီတဖျၢၣ်ဃီန့ၣ်ဖဲန့ၣ်ဟီ ကဲခွါ တမံၤတမံၤန့ၣ် ပဖျိးတခီ တၢ်တဲအီၤ တဘျီန့ၣ် အဝဲသ့ၣ်တဖုန့ၣ် ဝါထွဲဒီးဒီးခီၣ်ဒီးဖျိး ဒီးဆူမဲာ်ညါန့ၣ် ပှၤလွဲတလွဲ လွဲတလွဲနၤ လွဲ လွဲလွဲတၢ်န့ၣ် ပှၤကဘၣ်လၢမုၢ်ဃ့လီၤဖဲန့ၣ်တနၣ်ရံၣ်ဘျီန့ၣ် ပှၤကွၢ်ကၠိလၢတၢ်မဲာ်ညါန့ၣ် ပှၤသဝီဖျါဖဲန့ၣ်တဖျၢၣ်နၤဧၢ သဝီတဖျၢၣ်န့ၣ် တၢ်တွဲဒၣ်ပှၤဟံၣ်ဒ်တဖျၢၣ်ဖျၢၣ်ဒီးအဘၢၣ်စၢၤဒ်အိၣ်ညါဖးယံၤက့ၤ မ့ၢ်ဘၣ်ကွံာ်ဒ်ကဘၣ်တကွံာ်စု မ့ၢ်ဘၣ်ကိးဒ်ကဘၣ်တကိးယံၤက့ၤနၤဧၢ ပှၤကၠီဝါကွၢ်လီၤဃဲးဖှဲး ပှၤဒူပှၤသဝီတဖျၢၣ်ဒီး ပှၤဖျါဃံဖျါလၤဖျါခုၣ်ယုၢ်နၤ ဘၣ်ဒီး မ့မ့ၢ်ဒ်သိးလၢပဒူတဝီမ့ၢ်အိၣ်ယဲဘၣ်ဒီး နသူၣ်ဖှံကသးဖှံဃးဃ့နၤဧၢ တဘျီတကူၣ်သ့ၣ်န့ၣ် ဝံၤထီၣ်ဒီးကျိလၢဖံဘၣ်ခိၣ်န့ၣ်လွဲလီၤနၤ ပှၤလွဲလီၤ လွဲလီၤ လွဲလီၤနၤဧၢ လွဲလီၤတုၤဖဲဒူပူၤဖဲသဝီပူၤန့ၣ် ပှၤထံၣ်ဝဲပှၤမုၢ်လံၤမုၢ်ပှၢ်ဟးလၢန့ၣ်တဂၤ လၢအံၤတဂၤ ဖိသၣ်နီၢ်ကသ့ၣ်ဂဲၤလၢကွဲလၢန့ၣ်တဂၤ လၢတဂၤနၤဧၢ တဘျီဝဲသ့ၣ်တဖုန့ၣ် လွဲလီၤလွဲလီၤတုၤဖဲသဝီခိၣ်ထီၣ်န့ၣ် ပှၤကွၢ်ထံအီၤတဂၤ တဂၤတဂၤနၤ ပှၤသ့ၣ်တရၢၣ်န့ၣ် နာ်ကသ့ၣ် တၢ်တွဲဒၣ် ကွၢ်ထံဝဲညီန့ၣ် တၢ်မဲာ်နံၤမဲာ်အ့တအိၣ်ဘၣ် လၢကၠီဝါသးပူၤန့ၣ် ကွၢ်ဃဲး ဃဲးဃဲး တဝီတဖျၢၣ်ဒ်မ့ၢ်ဒၣ်တဝီလၢဖးဃံဖးလၤညါ တၢ်မ့ၢ်ကၢ်ဒီး ကွၢ်ဒီးလၢပှၤဒူဖိတဝီဖိသ့ၣ်တရၢၣ်ဒီး အတၢ်အိၣ်သးအံၤလီၤတိၢ်လီၤဆီနၤ မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး ပကတဲမးဒ်သိးဖံဖုလၢညါတဲကိၤတဲဒိဒၣ် ပှၤကညီန့ၣ် အဲၣ်တမှံၤအဲၣ်တူၢ်လိာ် အအံၤန့ၣ် နဟဲလီၤဖဲဒူပူၤသဝီပူၤန့ၣ် ထံၣ်ထီၣ်နၤန့ၣ် တၢ်တဲဝဲဒၣ် တၢ်မဲာ်နံၤမဲာ်တအ့တအိၣ်ဘၣ် ကွၢ်နၤကျိ ကျိၣ်ကျိၣ်တဂၤတဂၤ နကွၢ်ဒီးလၢသိးဆ့ကူဆ့ကၤဒ်ဆ့ကၤမိၢ်ဝါဆ့ကၤကညီဒ်သိးပှၤကညီလၢညါလၢပျၢၤသိးဝဲဒၣ်န့ၣ် မ့မ့ၢ်လၢပှၤဂုၤပှၤဂၤဒီးတဲတဘၣ်ဘၣ် ဟးကွၢ်ဒၣ်အီပီအီပီအီပီရီၤရီၤ ဟးကွၢ်ပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ကၠီဝါန့ၣ်လဲၤလီၤန့ၣ် တသံကွၢ်သံဒိးတတဲတၢ်လၢပှၤသဝီဖိနီတဂၤဘၣ်. ပှၤသဝီဖိနီၢ်ကသ့ၣ် တတဲတၢ်လၢအဝဲသ့ၣ်နီတဂၤယံၤဘၣ် ကွၢ်ဘျးဘျးဘျးလၢအတၢ်ထွဲလၢအယံၤန့ၣ်တဂၤ တဂၤတဂၤယဲန့ၣ်နၤ ပှၤတဘျီန့ၣ် တၢ်တဲဝဲကၠီဝါန့ၣ် ဒီးအဖှဲးစံတဖှဲးန့ၣ်လဲၤလီၤ လဲၤလီၤတုၤဖဲသဝီခၢၣ်သးဘျီန့ၣ် တၢ်တဲဝဲဒၣ်ကွၢ်ကၠီဝါလၢအယံၤန့ၣ်အိၣ်ဒီးဟံၣ်ဖးဒိၣ်ဖဲန့ၣ်တဖျၢၣ်နၤ ကၠီဝါကွၢ်ဃဲၤဃဲၤဟံၣ်ဖးဒိၣ်တဖျၢၣ်န့ၣ် လၢသမုၢ်သကိးကျါဒ်ဒိၣ်လီၤကတၢၢ်လၢနၤဧၢ တဘျီန့ၣ်ကၠီဝါကွၢ်ဒၣ်ကဲ ခွါမုၣ်ခွါ ပကလဲၤစးလၢဟံၣ်ဖးဒိၣ်တဖျၢၣ်န့ၣ် ဒီးဖီတၢ်ခုဒီးခုဒီးဖဲန့ၣ် ဒုးဘၣ်ဒီးအကစူၤကစၢ်ကအိၣ်နၤဧၢ ဘၣ်ဘၣ်တဘၣ်ဘၣ်ဟံၣ်ဒိၣ်လီၤဆီယဲၢ်မ့ၢ် ကဘၣ်ဒီးဒူသဝီသးပှၢ်မ့ၢ်ပှၤတီခိၣ်ရိၣ်မဲတဂၤဒီး တမံၤမံၤတမံၤမံၤဒီး ပကလဲၤအိၣ်သကိးဘၣ်သ့ၣ်သ့ၣ်ထံး တဘျီန့ၣ်တကူၣ်သ့ၣ်န့ၣ် လဲၤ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 တုၤဖဲဟံၣ်ခီၣ်ထံးဘျီဒီး ကၠီဝါကိးလံနၤဧၢ ဝဲဟံၣ်ကစၢ် ဝဲဟံၣ်ကစၢ် ဟံၣ်ကစၢ်ဝဲနီၢ်ဂၤယၤ ကၠီဖီန့ၣ်ပှၤလၢထံတၢၢ်လီၢ်ခံတၢ်ဖီအီၣ်တဲအီၣ်တၢ်လံ သီၣ်ညီကျိတိၢ်ကျါ အိၣ်အိၣ်အိၣ်ခီအိၣ်ခီ တဲကတၢၢ်န့ၣ် ပှၤဟဲထီၣ်ကြီကြဲးကြီကြဲးအုၣ်ဒီးကြဲးကွဲး ကၠီဖီန့ၣ်ဖျါထီၣ်လၢတၢ်ပိာ်မုၣ်ရၤနၤဧၢ ပှၤတၢ်ပိာ်မုၣ်ရၤန့ၣ် ကၠီသ့ဂံၢ်ကွၢ်ဒ်မ့ၢ်သၣ်ချံကျိဒီးကိာ်ပူၤအီၣ်ထီၣ်မး ပှၤတၢ်ပိာ်မုၣ်အဒိၣ်ပိာ်မုၣ်ဒ်ပှၤဂ့ၤဖျါညါစီဆှံဒ်နၤဧၢနၤ ဒိၣ်ပိာ်မုၣ်ဒ်ကဘၣ်တၢ်ဖဲန့ၣ် 19, 18, 20 မ့ၢ်လီၤ ဒိၣ်ပိာ်မုၣ်ဒိၣ်ထီၣ်သီနၤ ပှၤဒိၣ်ပိာ်မုၣ်ဒ် ပှၤတၢ်တဲတၢ်လၢအတစဲးတအိၣ်ယံၤဘၣ် ကွၢ်ဒီးလၢသီၣ်ဆ့ပျိမိၢ်ဝါဒ်ဖျါညါကစဲကစီနၤ ဝ့ၢ် ကၠီသ့ဂံၢ်န့ၣ်ကွၢ်ထီၣ်ကိာ်ပူၤအီၣ် တဲဒၣ်ပိာ်တၢ်နီတမံၤ အကွၢ်ထံဝဲတၢ်ပိာ်မုၣ်တဂၤန့ၣ် တဘျီဒီးတၢ်ပိာ်မုၣ်ကွၢ်လီၤဖျီၣ်တၢ်တဲအီၤခွါသ့ၣ် ကၠီသ့ၣ် ပျီဒၣ်အံၤ သုကဲဒၣ်ပှၤတမှံၤတပျီဒၣ် သုကလဲၤကက့ၤဖဲလဲၣ်နၤ လဲၤက့ၤဒ်တယာ်တဘၣ်ဒံးဘၣ် တၢ်တဲအီၤ ဒ့မုၣ်အခွါမုၣ်ဧါ အဃိဒီးဆိကမိၣ်သးတၢ်လဲၤတၢ်က့ၤအိၣ်မး တမံၤမံၤတမံၤဒီး ပဟဲဒၣ်ဖဲနဒူနသဝီဒ် ပှၢ်မူဃ့ၢ်လီၤဖးထီလံနၤ အံၤဒီးမ့ၢ်နအိၣ်တဂၤလၢ် တၢ်တဲအီၤခွါမုၣ် ဒီးအိၣ်တဂၤဒီးအိၣ်တဂၤဘၣ်မး ဒီးယအိၣ်ဒီးယဖုလဲၣ် တၢ်တဲအီၤ တမံၤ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 ဒီးကဲ ဟဲထီၣ်ဃးလၢဟံၣ်ပူၤသ့ တၢ်တဲအီၤခွါသ့ၣ် ဟဲထီၣ်အိၣ်ဘှံးအိၣ်သါအီထံအီနိ တၢ်ဘျုးတၢ်ဘျုး ကၠီဝါကွၢ်အဝဲသ့ၣ်တဖှဲးန့ၣ်ကဲ တမံၤဂ့ၤတမံၤဒီး ပလဲၤထီၣ်လၢဟံၣ်ပူၤတခီ တၢ်တဲအီၤ တဘျီန့ၣ် အဝဲသ့ၣ်တဖှဲးန့ၣ်လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်တုၤဝဲဖဲဟံၣ်ပူၤလီၤန့ၣ် ကၠီဝါန့ၣ်ကွၢ်ထံအတၢ်ပိာ်မုၣ်တဂၤန့ၣ် ဃဲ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 နၤ အဝဲနီၣ်လၢမနၤကီးနၤဧၢ မနၤကီးန့ၣ် ပှၤဟဲကဒါလၢတၢ်လီၢ်ခံကတၢၢ်န့ၣ်ခံဂၤ ဖုသးပှၢ်တဂၤ ဒီးအလံၤမုၣ်တဂၤ ကွၢ်ဝဲအလံၤမုၣ်ဒီး တၢ်မၤလၢမုၢ်နၤတၢ်ခံး ကၠီသူကၠီဝါဒီး မဲာ်သၣ်န့ၣ်ဖျါတဆှဲထဲန့ၣ်တၢ်ဘၣ် တၢ်မၤလၢကီးသိးတၢ်ဆ့ကူဆ့ကၤ တၢ်ဟးထီၣ်ဟးလီၤဒီး အပိာ်အပၢ်န့ၣ်လီၤဂာ်ဝဲတၢ်ပိာ်မုၣ်တဂၤအံၤ တၢ်မၤကၠီဝါန့ၣ်အိၣ်လၢသးပူၤဃဲ တတဲပျးသူမုၢ်သကိးယံၤမးနၤဧၢ တနီၤနီၤမ့ၢ်တဲဒီးကကဒီးမ့ၢ်ကပျံၤတၢ်ဘျီဒီး ပကတဲမးဒ်အီၤတယိၣ်စီၤတသ့ဘၣ်မးဒ်န့ၣ် တၢ်ပိာ်မုၣ်န့ၣ်က့ၤလီၤဖဲလီၢ်ခံန့ၣ် အဖုအဖု အအံၤပှၤတမှံၤတပျီၤ နလံၤဟဲအိၣ်သကိးနၤ တဲဝဲဒၣ် နလဲၤထီၣ်ကၠီၤန့ၢ်အထံဖိနိဖိတမး တဲဝဲ ယကဖီအီၣ်တ့ၤအီၣ်တၢ်တဘျးဖိနၤ တဲဝဲ တဘျီန့ၣ် မ့မ့ၢ်လၢကၠီဝါန့ၣ် တၢ်တဲကွၢ်ဖဲတၢ်ဒူၣ်ကပၤထံးန့ၣ် ဟံၣ်ထူၣ်န့ၣ် ပှၤဘျးလီၤဝဲတၢ်ခိၣ်သၣ်ဃံကိန့ၣ် တဖျၢၣ် တဖျၢၣ်တဖျၢၣ်နၤ ကၠီဝါကွၢ်ဃဲးဃဲး တၢ်ခိၣ်သၣ်ဃံကိသၢဒီး လီၤဃာ်လၢပှၤကညီခိၣ်သၣ်ဃံကိယံၤ ဘၣ်တဖျၢၣ်ဖျၢၣ်ဒီးလီၤဃာ်လၢတၢ်အုးခိၣ်သၣ်ဃံကိယံၤနၤဧၢ တၢ်မၤကၠီဝါန့ၣ်ကွၢ်ဃီဘျးအိၣ်လၢသးပူၤလီၤ တဘျီန့ၣ် တၢ်တဲဝဲဒၣ်ဖုသးပှၢ်န့ၣ်ဟဲထီၣ်လံ ဟဲထီၣ်ဃဲးဃဲး ကၠီဝါကွၢ်ဒီးပိာ်ပၢ်ဒီးလီၤဃာ်ဒၣ်သ့ပနၢ်ကီးတဂၤယံၤနၤဧၢ လၢသးပူၤဒီးကၠီဝါဆိကမိၣ်တၢ်လီၤတံၢ်လံနၤ ဘၣ်ဒီးဖုတဂၤဒီး အလံၤမုၣ်လဲၤတၢ်မနၤကီးန့ၣ် ကဘၣ်မ့ၢ်ဒၣ်ပှၤခံဂၤလီၤ ပှၤဖုသးပှၢ်န့ၣ် ဟဲထီၣ်နံၤနီၢ်မုၢ်လံၤမုၢ်လံၤန့ၣ် ပှၤအဝဲကွၢ်ဝဲဒၣ်အါလၢ အဝဲဒၣ်နီၢ်ဝါဝါနၤဧၢ ကွၢ်နီၢ်ဝါဝါန့ၣ် ဘျးဘျးဘျးနၤ တဘျီန့ၣ် ဟဲထီၣ်တုၤလီၤဒီးဖျီၣ်တၢ်တဲအီၤတၢ်လံၤ တၢ်ကိၢ်တၢ်ဂီၤအီထံဖိနိဖိအီခုၣ်လီၤ ကဘၣ်လီၤစဲးဖိ တၢ်တဲအီၤ ပှၤတဘျီန့ၣ် တကူၣ်သ့ၣ်န့ၣ် အီဝဲထံဖိနိဖိန့ၣ် အီဝဲထံဖိနိဖိဝံၤလီၤဒီး ဖုသးပှၢ်န့ၣ်တဲအီၤဖျီၣ်တၢ်တဲအီၤတၢ်လံၤ ဟဲ တၢ်ဒီးတထံၣ်ဘၣ်နသုနီတဘျီဘျီမ့ၢ်နသုကလဲၤကက့ၤဒီးက့ၤဖဲလဲၣ်နၤဖုတဲ ကၠီဝါတဲအီၤဒီး ပဟးကသုၣ်ကသီပဟးယ့ၢ်လီၤမး ဖုတဲဝဲဒၣ် အံၤတမ့ၢ်ဘၣ်တဲဝဲဖု ဝဲနဒူနတဝီတဖျၢၣ်န့ၣ် တကျ့ဟဲလီၤတုၤအီၤန့ၣ် ပှၤဖျါညါဃံဃံလၤလၤခုၣ်ခုၣ်ယုၢ်ယုၢ်နီၤ ဘၣ်ဒီးမ့ၢ်အိၣ်ဒုးဘၣ်ဒီးကမၢနၤနီၤနီၤဖုနီၤ နတဝီလၢပှၢ်တဝီလၢအဂ့ၤယဲဒ်တထံၣ်ဘၣ်နီတဘျီဘျီနၤဖု တဝီဒုးဂ့ၤဒုးကဲလီၤမး တဂ့ၤဘၣ်ကဲလီၤမး တၢ်တဲအီၤတၢ်လံၤ ဘၣ်မနုၤတၢ်ပအိၣ်တၢ်လၢနံၤခိၣ်ပှၢ်လၢ်ကျါဒီး ပအိၣ်ဒီးန့ဆၢၣ်တၢ်ဘၣ်တ့ဒီးကစၢၢ်ကလိထိၣ်ဖိလံၣ်ဖိဒီး ပအိၣ်တၢ်မုာ်တကဲလီၤ တၢ်တဲအီၤ ခံမံၤတမံၤဒီးသ့ၣ်ညါ သုကွၢ်မ့ၢ်ဂ့ၤဒီးသုမ့ၢ်ဘၣ်သးအိၣ်ဘှံးအိၣ်သါ မ့ၢ်အိၣ်တကိးဖုနီၢ်တသီခံသီသ့ၣ်သ့လီၤမး မ့ၢ်အိၣ်သကိးမ့ၢ်တမုာ်ဘၣ်နာ်က့သ့ၣ် သုအိၣ်ထီဘိသ့ၣ် သုအိၣ်မ့ၢ်မုာ်န့ၣ် အိၣ်တခီ တၢ်တဲအီၤတၢ်လံၤ ဆိကမိၣ်ဒီးစဲးကူဒီးစဲးကူကန့ၣ်ဖု အဃိန့ၣ် တမံၤဂ့ၤတမံၤဂ့ၤဒီး တၢ်တနၤညါအံၤ မ့ၢ်အိၣ်သကိးနီၤ နၤနီတနၤနီဖုတဲဝဲဒၣ်. အီ သ့သ့သ့တဲဝဲဘၣ်တၢ်နီတမံၤဘၣ်. လၢန့ၣ်န့ၣ် တၢ်ဝဲတၢ်ပိာ်မုၣ်န့ၣ် ဖီအီၣ်တဲအီၣ်တၢ်ဝံၤလီၤန့ၣ် အဝဲဟဲထီၣ်ဝဲဖဲတၢ်မဲာ်ညါန့ၣ် ဟဲထီၣ်ဆ့ၣ်နီၤတဲသကိးတၢ်ဃဲဃဲ ပှၤမ့ၢ်ဖးသ့ဂံၢ်န့ၣ် ကွၢ်ဝဲတၢ်ပိာ်မုၣ်န့ၣ် တကတၢၢ်လၢၤဘၣ် တကွၢ်လၢတၢ်ကၢ်ဃၢၤကွၢ် ဖဲတၢ်ပိာ်မုၣ်အတၢ်မ့ၢ်တဲဒၣ်နံၤဒၣ် တနံၤဒဲးအ့န့ၣ် ပှၤ ဖးသ့ဂံၢ်န့ၣ် သူၣ်ပိၢ်သးဝးန့ၣ်ကွၢ်ဒီးဝဲနၤ တဘျီဒီးဖုသးပှၢ်န့ၣ် ကွၢ်ခီၣ်ခဲကဲတမ့ၢ်ဘၣ်တၢ်တဲအီၤတၢ်လံ တၢ်နုၤသုဟးတၢ်တဘျုးဂၤညါဒီး သုဟးကသုၣ်ဟးကသီယိယိတမ့ၢ်ဘၣ်လဲၣ်နၤဖုတဲ မ့ၢ်သုတၢ်လိၣ်တၢ်လဲၤအိၣ်တကၠိၣ်ကၠိၣ်ဧါ မ့ၢ်အိၣ်ဒီးတဲကျဲဖုသုတၢ်တဲအီၤ တၢ်တဲကၠီဝါန့ၣ် ကနၣ်ထံတၢ်ဃဲဃဲ ကဲမ့ၢ်န့ၣ်ဖု မ့ၢ်ဒ်တဲအါတဲစှၤတဲက့ၣ်တဲကိၣ်လၢၤဘၣ်. အဒ်ဝဲဒၣ်ပဟဲဒၣ်တဖှဲးန့ၣ် သးဟဲဃုက့ၤသးဖါတံၢ်ဒ်လီၤမၢ်တဂၤ တဲဝဲဒၣ်. သးဖါတံၢ်န့ၣ် တၢ်တဲဝဲဒၣ်လၢပှၢ်လၢန့ၣ်တကပၤန့ၣ် ဘၣ်လၢပဟဲက့ၤလၢကျဲဆၢပူၤတီၤဒီး ပဘၣ်တဂီၢ်တၢ်လၢတၢ်အုးဖးဒိၣ်ယိာ်ဖးဒိၣ်သ့ၣ်တဖၣ်န့ၣ် အဃိန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤကၠီၤဝဲသးဖါတံၢ် အံၤမ့ၢ်တဲဝဲဒၣ်အဖိမုၣ်အံၤ အဃိန့ၣ် သူၣ်ကိၢ်သးဂီၤတၢ်လၢအပၢ်ဂီၢ်ယဲ အဃိန့ၣ်ဒီး ပဟဲလူၤဝဲလၢတကပၤန့ၣ် မ့ၢ်ဒီးဖဲနအိၣ်ဒၣ်တၢ်လီၢ်တၢ်ကျဲဝဲန့ၣ်ဖုဧၢ မ့ၢ်နထံၣ်ဘၣ်ပှၤလၢအမဲာ်သီနါသီ ဖါတံၢ်ဒီးန့ၣ် အသီးဒၣ်ဆ့ကူဆ့ကၤကဲန့ၣ် အပိာ်အပၢ်ကဲန့ၣ် အသးနံၣ်န့ၣ် ကဘၣ်ဝဲဒၣ်ထဲန့ၣ်ထဲန့ၣ် မ့ၢ်နထံၣ်ဘၣ်ပိာ်ထွဲတဂၤယဲနၤဖုဧၢ တဲဝဲဒၣ်. မ့ၢ်ထံၣ်ဒုးတဲပျးဝဲဒၣ်ထံ တဲဝဲတၢ်ဘျုးတဆံးဘၣ် မ့ၢ်တဲပျးဝဲန့ၣ် ဖုသးပှၢ်န့ၣ်ကွၢ်သးဒီးလံၤမုၣ်မဲာ်သၣ်ဘျး ဒီးအိၣ်မုာ်တဂၤမ့ၢ် နတဲဖါတံၢ်အီၤန့ၣ်ဘၣ်ဒီး ကဘၣ်မ့ၢ်တဂၤဃီလီၤ တဲဒံးဘၣ်ဘၣ်နၤ တဲဝဲဒၣ်. တဘျီနၤဒုး နီၢ်ဝါဒုးသူၣ်ကိၢ်သးဂီၤဒီးပျဲၢ်ဖု တဲဝဲဒၣ်. မ့ၢ်ဖဲနတဲဖါတံၢ်အီၤန့ၣ်ဒုး ကဘၣ်ထီၣ်ယပၢ်လီၤသၢ ဒီးခါခါအိၣ်ဖျီ ခါခါအံၤလဲၤဖံးတၢ်မၤတၢ်လၢဃုာ်ပူၤလၢသ့ၣ်ပူၤ ကဘၣ်လၢမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ် 4 နၣ်ရံၣ်ဘၣ်ဒီး 5 နၣ်ရံၣ်မး ကဟဲက့ၤဧါဒီး တၢ်တဲအီၤ. ဘျီန့ၣ်ဖုသးပှၢ်န့ၣ်တဲကဒီးန့ၣ် ဘၣ်မနုၤတၢ်ဟဲအိၣ်တၢ်ဖဲဒူသဝီအံၤန့ၣ် တၢ်အုးဒုးသ့ၣ်တဖၣ်န့ၣ်ဒုး ကဲဒၣ်သးတၢ်အုးလီၤမ့ၢ်တၢ်တဲအီၤတၢ်လံ. အဝဲသ့ၣ်သ့ၣ်န့ၣ် တမ့ၢ်လၢမၤအၢမၤသီပှၤကူပှၤကညီဘၣ်. အဝဲသ့ၣ်န့ၣ် မ့ၢ်ထံၣ်ဝဲပှၤကူပှၤကညီန့ၣ် အဝဲဟဲက့ၤကၠီၤဝဲဒၣ်ဖဲအံၤ ဟဲက့ၤကၠီၤတၢ်ဖဲန့ၣ်ဒီး မ့ၢ်ဝံၤန့ၣ် အဝဲသ့ၣ်န့ၣ်ဖျီလၢအယံၤလီၤ. ဖျီလၢအယံၤဒ်သိးလၢနံၣ်ဒိၣ်လါထီ သးမ့ၢ်မၤဘူၣ်မၤဘါတၢ်တဘျီဘျီန့ၣ် သးမ့ၢ်ကိးထီၣ် သးမ့ၢ်ယၢၤတၢ်န့ၣ် အဝဲသ့ၣ်န့ၣ်ဟဲလီၤ အဝဲသ့ၣ်သ့ၣ်န့ၣ်. အဃိဒီးပှၤကညီလၢဟဲက့ၤကၠီၤဝဲသ့ၣ်တဖၣ်န့ၣ်ဒီး တနီၤနီၤအိၣ်ဝဲဖဲအံၤန့ၣ် အိၣ်ဝဲဒ်သိးကစၢ်ဟံၣ်ကစၢ်ဃီကစၢ်ဒူကစၢ်သဝီ မုၢ်ဆ့ၣ်တၢ်ဒီးလဲၤဖံးလဲၤမၤတၢ်ဒီးပှၤဒူဖိသဝီဖိလၢကၢ်ဃၢၤန့ၣ် တၢ်တဲအီၤ ပအိၣ်ဝဲဒ်သိး ဒ်ဒိၣ်ဖိဒိၣ်ဖိဒီးလံၤယဲန့ၣ်လီၤ. ပှၤနီၢ်ဝါဒုးသူၣ်ခုသးခုလံ ပှၤ မ့ၢ်ဘၣ်ဃးလၢဖါသ့ဂံၢ်တၢ်တဲအီၤအၢဒီးတၢ်တဲအီၤဖု မ့မ့ၢ်န့ၣ်န့ၣ် ပှၤတၢ်ဘျုးတဆံးဘၣ် တဲဝဲဘီလၢကဘၣ်လဲၤဃုဆူမဲာ်ညါဆူမဲာ်ညါဒ်တၢ်ပပဟဲတၢ်အံၤတဘျုးနံၤတဘျုးသီလံနၤဖုဧၢ တဲဝဲဒၣ်. ကဲကဲ မ့ၢ်န့ၣ်တမံၤဂ့ၤတမံၤဂ့ၤဒီး မ့ၢ်သုလီၤဘဲလၢအတၢ်လံ ဖါသ့ဂံၢ်တဲဝဲလီၤဘဲဒုးလီၤဘဲလံနၤ တဲဝဲဖု. ကဲမ့ၢ်လီၤဘဲန့ၣ် ကဲတၢ်တဲအီၤတၢ်လံမုၣ် အဝဲဒၣ်ဖုမုၢ်ကန့ၣ် နဖီအီၣ်တဲအီၣ်တၢ်န့ၣ် ကသူဟီၣ်ဘီၣ်ပာ်ယၤ ကသူဟီၣ်ဘီၣ်ဒုးတပၣ်ဒုးပၣ်ဘၣ်မၢ တဲဝဲပၣ်ညၣ်အုၣ်ထံတၢ်တိၢ်တၢ်ဂ့ၤ ဒီးတၢ်ဒိးတၢ်လၢ်ယဲလီၤ. တမံၤတမံၤန့ၣ် လဲၤမၤန့ၢ်ဆီဖါကိၢ်ကိးတဘ့ၣ်တဲဝဲဒၣ် ဖီစူၤပှၤတမှံၤတပျီၤဒ် ဟဲဆၢဆၢမးတဘျီလီၤဒီး တဲကတၢၢ်န့ၣ်ပှၤ အလံၤမုၣ်န့ၣ်တကၢထီၣ်ခံဒီးက့ၤလီၤ ပဟံၣ်လီၢ်ခံန့ၣ် ကၠီသ့ၣ်ဂံၢ်တကွၢ်န့ၢ်အီၤကမူၤကမူၤခုလုၢ်ဖီယံလီၤဘၣ်ဝဲန့ၣ် ဟးနာ်ကသ့ၣ် တိၢ်ဘၣ်တၢ်အၢတၢ်သီဒီးအကလုာ်ကလုာ် ပျးဝဲကၠီဝါခံန့ၣ် တၢ်ပလီၢ်သူၣ်ပလီၢ်သးဒီးတအိၣ်ယံၤဘၣ် တၢ်ကွၢ်မုၢ်ဆါခီလံတက့ၢ်ယံၤဘျီဒီး ဘၣ်ဒီးဆိကမိၣ်ဆိကမးနီတမံၤက့ဘၣ်လဲၣ်. တၢ်ပိာ်မုၣ်န့ၣ်လဲၤလီၤပဟံၣ်ဖီလာ်န့ၣ် ဘီးန့ၢ်ဆီဖါကိၢ်ကိးတဘ့ၣ် ဝံၤန့ၣ်ဟဲက့ၤဖီထီၣ်လံ ဖီထီၣ်တပျၢ်ဖိန့ၣ် ပှၤနၢမူနၢဆှီယံလီၤနၤဧၢ, တုၤလၢဖီအီၣ်တဲအီၣ်တၢ်ဝံၤလီၤဒီး ကဘၣ်လၢ 2 နၣ်ရံၣ်ဘျဲၣ်ဘျဲၣ်ဘၣ် 3 နၣ်ရံၣ်နၤ, ဖီတၢ်ဝံၤလီၤန့ၣ် ပှၤတၢ်ပိာ်မုၣ်န့ၣ်ဟဲထီၣ်လံ ကဲတၢ်တဲအီၤကၠီသ့ၣ်ဧၢ ခွါမုၣ်သ့ၣ်ခွါသ့ၣ် ကဲ အံၤဒ်ဖု လီၤဘဲလၢမ့ၢ်လီၤဘဲလီၤဒီး တမံၤမံၤမ့ၢ်ဒီး ပပျဲအီၣ်ဆိပှၤတမှံၤလီၤတၢ်တဲအီၤ ဒီး မ့ၢ်ဘၣ်အီၣ်မ့ၤအီထံတကီ တၢ်တဲအီၤတၢ်လံ, မ့မ့ၢ်ဘၣ်ဃးနဖါတံၢ်ဒီးခဲက့ၤလၢ မုၢ်ဘၣ်လီၤမုၢ်ဘိးကလီၤနုာ်မး ပှၤဝဲန့ၣ်, ကဲကဲကဲ လဲၤသ့ဃၢၤစု လဲၤသ့ဃၢၤခီ ကအီၣ်မ့ၤအီထံ တဘျီန့ၣ် ပှၤဂဲၤထၢၣ်သ့ဃၢၤစုတဂၤဝံၤတဂၤ, တဂၤဝံၤတဂၤနၤ, တဘျီန့ၣ် ကၠီဝါန့ၣ် တၢ်တဲဝဲဒၣ်တုၤလၢပှၤသ့ဃၢၤစုလၢာ်လီၤ ကၠီဝါဂဲၤထၢၣ်တဂၤ, ကၠီဝါလဲၤဃီၤဖြီဖြီ ကွၢ်တၢ်ဖဲတၢ်ဖီအီၣ်တ့ၤအီၣ်တၢ်လီၢ်သ့ၣ်မတၤ လၢတၢ်ဒူၣ်ကပၤဖုဒါကပၤသ့ၣ်မတၤန့ၣ် ဒီးပှၤခိၣ်သၣ်ဃံသ့ၣ်န့ၣ် စၢၤလီၤသးဖဲန့ၣ်တဖျၢၣ် တဖျၢၣ်ဖျၢၣ်ခိၣ်သၣ်ဃံကိးန့ၣ် ကၠီဝါန့ၣ်သ့ၣ်ညါဝဲဒၣ်လီၤ. ပှၤသ့ၣ်တရၢအံၤဘၣ်ဒီး တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤမးနၤဧၢ, ကဘၣ်မ့ၢ်ဒၣ်ပှၤဝံပှၤနါလီၤနၤ. တဘျီန့ၣ် ကၠီဝါလဲၤသ့ဃၢၤစုဃဲ, သ့ဃၢၤစုန့ၣ် မဲာ်သၣ်ချံန့ၣ် လဲၤချ့ဝဲလၢတပှီၤကျါဖဲန့ၣ် အိၣ်ဒီးပှၤဃံဖဲန့ၣ်တပူၤနၤ. အိၣ်ဒီးပှၤဃံဖဲန့ၣ်တပူၤလီၤ ကၠီဝါကွၢ်ထံဝဲဃဲဃဲ, ပှၤဃံဖဲန့ၣ်တပူၤဒီး မ့ၢ်ဖုတလၣ်ဖုတလၣ်, ဘၣ်ဒီးသးဖါတံၢ်နီၢ်ဝါပၢ်အဃံအကွဲဒုးမ့ၢ်ဝဲလဲၣ်နၤ, တမံၤတမံၤမံၤတမံၤမံၤဒုး ကခိးကွၢ်ဆၢတၢ်တနၤညါဒံး, အဝဲသ့ၣ်သ့ၣ်မ့ၢ်တဂဲၤဝဲဘၣ်ဒုး သးတဂဲၤယံၤဘၣ်တဲဝဲဒၣ်, တမ့ၢ်မ့ၢ်ဂဲၤဒုး သးနာ်က့သ့ၣ်သးကဘၣ်ဒီသဒၢလီၤသးကစၢ်သးဒီးသးပှၤသ့ၣ်တဖၣ်န့ၣ်က့လီၤ. တုၤလၢသ့ၣ်ဂဲၤက့သ့ၣ်ဂဲၤခီၣ်ဝံၤလီၤန့ၣ် ကၠီဝါန့ၣ်ဟဲက့ၤလံ, အဝဲပျၢ်လီၤမဲာ်သၣ်ဃဲ, လဲၤထံၣ်အူထံၣ်ပှၢ်န့ၣ် ပှၤထံၣ်နီတဂၤဘၣ် တဘျီန့ၣ် တၢ်တဲဝဲဒၣ်ကၠီဝါန့ၣ် ဟဲက့ၤဆ့ၣ်နီၤန့ၣ် ဟဲက့ၤဆ့ၣ်နီၤကွၢ်မ့ၤခါန့ၣ်, အတၢ်ကဲဒၣ်မ့ၤမုၢ်ဆ့ၣ်မုၢ်ဂီၤ ဒ်သိးအဝဲသ့ၣ်သ့ၣ်အီၣ်လီၤ လီၤတိၢ်လီၤဆီတအိၣ်ဘၣ်. တၢ်မၤလၢကသူဟီၣ်ဘီၣ်သ့ၣ်တဖၣ်န့ၣ် ဒ်သိးဆီညၣ်န့ၣ်, အတၢ်တမ့ၢ်လၢဆီညိၣ်ဆီညၣ်လၢၤဘၣ်. ကမ့ၢ်လၢတၢ်ဂုၤတၢ်ဂၤ ပတဲမးဒ်သိးတၢ်အုၣ်တၢ်ကျၢ် မ့မ့ၢ်ဒ်သိးပှၤကွၢ်ထီၣ်ဝဲဆီဃံမနုၤအဃံန့ၣ် လီၤဃာ်ဒ်လၢပှၤကညီစုနၢခီၣ်နၢ အဃံအကွဲ အတၢ်ကဲန့ၣ်တကၠိကၠိနၤဧၢ. တဘျီန့ၣ် ကၠီဝါန့ၣ် အီၣ်ဖဲမ့ၤဝါယိယိတခါန့ၣ်, အီၣ်ဝဲဒၣ်ဃဲဃဲဃဲ မ့မ့ၢ်လၢပှၤဂုၤပှၤဂၤဒီး ပှၤအီၣ်ဝဲဝ့ၢ်တ့ၢ်နၤဧၢ, လီၤဆီဒၣ်တၢ်လၢ ကၠီသ့ၣ်ဂံၢ် ကၠီကဟံး ကၠီဖှ့သၣ် တၢ်သၢဂၤန့ၣ် ပှၤတၢ်ဘှံးမဲာ်သၢဂၤန့ၣ် ယါပီၤပီၤယါနၤဧၢ ဒီးလီၤဘဲန့ၣ် တၢ်မၤနီၢ်ဝါဝါန့ၣ် ခိၣ်တီန့ၣ် အီၣ်ဝဲဒၣ်တလိၣ်ခံလိၣ်ယဲ တၢ်မၤထံၣ်ဝဲလၢကၠီဝါတၢ်တအီၣ်ဝဲဘၣ်ဘျီဒီး အဝဲတကးက့ၢ်ကးကိၢ်ယဲဘၣ် အိၣ်ဒီးပှၤကစူၤပှၤကစၢ်ဖဲန့ၣ်, တၢ်မၤဝဲတအီၣ်လၢၤဘၣ် အီၣ်တလိၣ်ခံတလိၣ်ဒီးခံလိၣ်လီၤ. အီၣ်ဒီးဝံၣ်ဒီးဝံၣ်ဃးဃ့နၤ, တၢ်မၤကွၢ်ကၠီဝါတအီၣ်လၢၤ အဝဲတယါဃုာ်ဝဲက့ဘၣ် အီၣ်ကဲဖဲမ့ၤဝါန့ၣ် တဘျီဒီး ဖုသးပှၢ်န့ၣ်ကွၢ်ဒီးဖလီၢ်တၢ်တဲအီၤတၢ်လံ, နဲနယါဖဲမ့ၤဝါတခါလၢ်ဒီး ကသူဟီၣ်ဘီၣ်ဒီးလၢန့ၣ် ပှၤခံဂၤသၢဂၤန့ၣ် ယါလဲၤလိာ်နဲနတအီၣ် အီၣ်ဘၣ်တၢ်တဲအီၤဖုသးဝဲဒၣ်သးတအီၣ် တၢ်ဖံးတၢ်ညၣ်သးအီၣ်သဲးသးလီၤတဲဝဲ, ဖါသဲဂံၢ်မီၤထီၣ်ခိၣ်ကစးဒီး ကၠီဝါန့ၣ်ကွၢ်မဲာ်သၣ်ဘျး လီၤဝဲတတဲလၢၤက့ဘၣ်, အီၣ်အီၣ်ဒ်န့ၣ်ဟီ တုၤလၢအီၣ်ဝဲမ့ၤဖိထံဖိဝံၤဘျီန့ၣ် ပှၤတၢ်ဒီဖုလံန့ၣ် ကသ့ပာ်ဝဲလၢနဆ့ၣ်နီၤတဲတကိးကဒီးတၢ်နံၤနူၤ နံၤနူၤနံၤနူၤနၤဧၢ, ဖုသးပှၢ်န့ၣ် မ့ၢ်တဲတၢ်တပဲာ်ပဲာ်န့ၣ် အမဲာ်သၣ်ချံန့ၣ် ကွၢ်ဃီၤတၢ်ဖဲနီၢ်ဝါဝါအိၣ်န့ၣ်, ကွၢ်ဃီၤတၢ်အပဲာ်အါပဲာ်အါနီၢ်ဝါဝါနာ်က့သ့ၣ် ပှၢ်ဆးလီၤက့ၤသူၣ်ဆးလီၤက့ၤသးတဘၣ်ယဲနၤ, တၢ်မၤကွၢ်လၢမဲာ်သၣ်ချံတကပၤနၤန့ၣ် တမ့ၢ်လၢဖျါလီၤပျံၤလီၤဖုးထဲန့ၣ်တယဲဘၣ်, ဖျါဒ်သိးပှၤကညီမုၢ်ဆ့ၣ်မုၢ်ဂီၤက့လီၤနၤ တဲအဖိစါန့ၣ်, တၢ်မၤတဲတကိးတၢ်နံၤနူၤ နံၤနူၤပၢၢ်တုၤလၢ မုၢ်ဃ့လီၤ မုၢ်ဘၣ်လီၤဘၣ်တုၤလၢ ယဲၢ်နၣ်ရံၣ်အီၤန့ၣ် မုၢ်ဒုးလီၤ မုၢ်ဃ့လီၤဖးထီလံ, ယၤဖိန့ၣ် နီၢ်ဝါပၢ်န့ၣ်ဟဲက့ၤလံ တဲဝဲဒၣ်ဟဲက့ၤလၢအယံၤန့ၣ်, တဘျီန့ၣ် ဖုသးပှၢ်န့ၣ်ကွၢ်ဃီအၢ တၢ်တဲအီၤတၢ်လံၤ, လၢန့ၣ်တဲဝဲဒၣ်ပှၤဟဲက့ၤတဂၤန့ၣ် ဟဲက့ၤလံ တဲဝဲဒၣ် တၢ်လံၤခွါတဂၤန့ၣ် အိၣ်ဒီးသးဖဲဒုးဖးယံၤဖိယဲၢ်လံ, သုကွၢ်ဒၣ် မ့ၢ်ဘၣ်ဒီးတဂၤဃီယၤ တဘျီန့ၣ် နီၢ်ဝါဝါန့ၣ် ကွၢ်ဃီၤဃဲးဃဲး ကွၢ်ကၠိလၢအယံၤဒ် ပှၢ်ဒီးသီဒီးဆ့ကူဆ့ကၤဒီးအပိာ်အပၢ်တၢ်ဟူးတၢ်ဂဲၤဟးထီၣ်ဟးလီၤလၢလီၤဃာ်ဝဲပၢ်တဂၤဃီန့ၣ်, အၢ သးပာ်လီၤမၢ်တဲဝဲဒၣ်, တဘျီန့ၣ် နီၢ်ဝါစံၣ်လီၤတူၢ်တူၢ်တူၢ် လဲၤစံၣ်ညါ လဲၤစံၣ်တူၢ်တူၢ်ကီး အၢ ပၢ် အၢ ပၢ် ဝဲ အပၢ်န့ၣ်ထံၣ်အီၤန့ၣ် အပၢ်ပတုာ်ညါဖျိဒီး, ပှၤနီၢ်ဝါလဲၤစံၣ်တူၢ်တူၢ်တူၢ် လဲၤစံၣ်တူၢ်န့ၣ် ဖီၣ်ဃုာ်ဒီးအပၢ်ဒၣ်, ပှၤအပၢ်ဒၣ်တၢ်တဲတၢ်အလိၤဒၣ် နၢသံနၢပှၢ်မးက့လီၤနၤ အခံမံၤတမံၤန့ၣ် အပၢ်န့ၣ် တၢ်တဲအဖျါန့ၣ် ဃိၣ်လီၤဃဲၤလီၤဒ်သိး ပှၤဂံၢ်ပှၤဘါတအိၣ်ဘၣ်တကၠိၢ်ယဲ, တၢ်မၤလၢအပၢ်န့ၣ်ထံၣ်ဒီးဖုမၤဆၢပှဲၤဒီးဖျီၣ်ဖိမုၣ်နီၤ, နဟဲတုၤမးလၢတၢ်လီၢ်တၢ်ကျဲဖဲဖဲလဲၣ်ပၢ်တဲ ပၢ်ဧၢ ဒီးစးထီၣ်မ့ၢ်တၢ်အုးဖးဒိၣ်, တဲဝဲဒၣ်တၢ်စံၣ်ကၠီၤနၤဝံၤန့ၣ်ဒီး ပသူၣ်ကိၢ်သးဂီၤတၢ်လၢနဂီၢ်က့ အဃိန့ၣ် ပဟဲဃုက့ၤနၤ, အ့ ဒီးတၢ်တဲအီၤဖိမုၣ်နီၤဧၢ, ပှၤဒူပှၤတဝီတဖျၢၣ်န့ၣ် အတမ့ၢ်လၢပှၤကူပှၤကညီဒူတဝီဘၣ် ပၢ်တဲကဲဒၣ်ပှၤဝံပှၤနါ, အတၢ်အီၣ်ပှၤကညီတၢ်သ့ၣ်တဖၣ်န့ၣ်, ဟါ ဒီးတၢ်အီၣ်ဒီးပှၤကညီဒီး နဲနအိၣ် နဲနမၤယလီၤမ့ၢ်တအီၣ်နၤန့ၣ်, အအီၣ်န့ၣ်သ့ၣ်တမ့ၢ်လၢအီၣ်ဝဲကိးဂၤဒဲးဘၣ် ပၢ်တဲပာ်တ့ၢ်ဝဲဒၣ်ဒၣ် ပာ်တ့ၢ်ဒ်အတၢ်ကဖံးအီၣ်မၤအီၣ်တၢ်, အဃိန့ၣ် ပၢ်အိၣ်ဒီးန့ၣ် ပၢ်ဟးအီၣ်တၢ်လၢအဂုၤအဂၤတသ့နီတကၠိ ပၢ်ဘၣ်အီၣ်ဝဲမ့ၤဝါတခါန့ၣ် မ့မ့ၢ်လၢမ့ၤဝါတခါန့ၣ် အကဲဒၣ် မ့ၢ်မုၢ်ဆ့ၣ်မုၢ်အီၤဖဲပလဲၤဖံးလဲၤမၤကိးဘုကိးဟုလီၤ, တၢ်ဖံးတၢ်ညၣ်ကၢ်ဃၢၤဒ် တၢ်တဲအီၤပၢ်တဲ အပၢ်တဲကတၢၢ်လီၤဒီး ပၢ်တဆဲးတဲလီၤဒီး အပၢ်န့ၣ် ကီၢ်ကးဒၣ်လၢကၠီဝါဂ့ၢ်ကျိၤအၢတမ့ၢ်ဘၣ်ပၢ်တဲ, နဟဲနဟဲပှဲၤဂၤလဲၣ် ကၠီဝါပာ်ယၤ နခွါကၠီဝါပာ်ယၤ, သးခွါကၠီဝါပာ်လီၤမၢ် ခွါကၠီဝါမ့ၢ်ပာ်အီၤ ပဟဲဘၣ်ဝဲလဲၣ်တၢ်တဲအီၤ, မ့ၢ်န့ၣ်ခွါကၠီဝါမ့ၢ်ပာ်ဒီး တဲတကိးတၢ်ဖဲန့ၣ် နံၤနုၤနံၤနုၤ ဖုသးပှၢ်န့ၣ် ကွၢ်ကၠိဒီးလၢအယံၤန့ၣ် ထံၣ်ဝဲဒၣ်နီၢ်ဝါန့ၣ် ဆၢထၢၣ်တဲထီၣ်လၢအပၢ်န့ၣ် ပှၤဖုသးပှၢ်န့ၣ် မဲာ်သၣ်တမုာ်လီၤနၤတဘျီညါန့ၣ်, အဝဲအီၣ်ဝဲဘၣ်ကယီယီလံဘၣ်ဒီး အပၢ်န့ၣ်ဒုးကတဲပၠးဖိမံၤမံၤဝဲ ဘျီန့ၣ်ဒုး တၢ်ဒီဖိပၢ်ခံဂၤန့ၣ် ဟဲက့ၤ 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 ဟဲက့ၤတုၤဖဲဟံၣ်ခီၣ်ထံးလီၤန့ၣ် ပှၤဖုသးပှၢ်န့ၣ် ကွၢ်မၤဟ့ယိနၤ, နီၢ်ဝါပၢ်န့ၣ် ကွၢ်ဝဲဖုသးပှၢ်မဲာ်သၣ်တဘူၣ်ဒီး တဘျီကၠီဝါကွၢ်လီၤဖျီၣ်တၢ်တဲအီၤဖါတံၢ်, ဒီးဟဲက့ၤတုၤလၢမတၤအံၤ, ဟဲက့ၤတုၤလံတၢ်တဲအီၤဖိဒိၣ်ဖျီၣ်နၤအံၤ, ပှၤလဲၤဒီးဖါတံၢ်လဲၤဖံးလဲၤမၤဟဲက့ၤတုၤဃီလၢနၤဧၢ တဘျီလီၤန့ၣ် တၢ်တဲအီၤဖုသးပှၢ်န့ၣ် ကွၢ်ထီၣ်ဝဲဒၣ် နီၢ်ဝါပၢ်န့ၣ် က ကဲ တၢ်တၢ်တၢ်လံ န့ၣ်ဒၣ်န့ၣ် နလဲၤလုၢ်ဆိ လုၢ်ထံလုၢ်နိနၤဝါ လုၢ်ထံလုၢ်နိမ့ၢ်ဝံၤန့ၣ် အီၣ်မ့ၤအီထံမ့ၢ်ဝံၤ မုၢ်ဟါမ့ၢ်တုၤဒီးအံၤ ပကဘၣ်မံလၢလီၢ်လၢကျဲယလီၤ. ခဲအံၤဒီးတၢ်ဖံးတၢ်မၤအိၣ် အံၤဒီးပှၤတမှံၤတပျီၤဟဲဒီး ဖးယံၤဖးယီၤလီၤဘှံးလီၤတီၤ မံအိၣ်ဘှံးအိၣ်သါဆိဘၣ်စၢၤဒၣ်ဝဲ ခ့မုၢ်ဆ့ၣ်မးဒီးတဲတကိးက့ၤတၢ် တၢ်တဲအီၤ ကၠီဝါပၢ် နီၢ်ဝါပၢ်ဒ်တတဲအါတဲစှၤလၢၤဘၣ် ဖုသးပှၢ်န့ၣ် မ့ၢ်တဲသူဒီးသူဝါန့ၣ်ဝါလီၤ. နီၢ်ဝါပၢ်တၢ်ကဲ ဖိခွါဖိမုၣ်နီၤ ဖိဒိၣ်သ့ၣ်ကၢ်လံၤသ့ၣ် ဒ်ကလဲၤလုၢ်ထံလုၢ်နိတပဲာ်ဝဲနီၤ. ဖါတံၢ်န့ၣ်လဲၤလုၢ်ထံလုၢ်နိဝံၤလီၤန့ၣ် တၢ်တဲဝဲဒၣ်တဖျၢၣ်ဖိန့ၣ် ဘၣ်လၢလူၤဆ့ၣ်မၤဆ့ၣ်န့ၣ် နီၢ်ဝါပၢ်န့ၣ်ဟဲက့ၤတုၤ ဟဲက့ၤတုၤန့ၣ် လိၣ်ဝဲတၢ်အီၣ်က့ၤဝဲမ့ၤဖိထံဖိတစဲးဖိတမှဲးဖိလီၤဒီး အတၢ်က့ၤဝဲနုာ်ဖဲခါပူၤန့ၣ် ကၠီဝါဒီးနီၢ်ဝါဝါဒီးပှၤအုးပှၤလီၤမၢမးယဲဒီး ပဟဲတုၤတမံၤသကိးက့ၤမံလၢဒီးကိးပူၤဖျဲၣ် ဒီးကိးပူၤဒီးအိၣ်တဖျၢၣ်လီၤမး ဒီးကိးပူၤဖးလဲၢ်ဖဲန့ၣ် နီၢ်ဝါန့ၣ်ကကိးပၢ်က့ၤ တဘျီဒီးကၠီဝါန့ၣ်ကွၢ်ဃီၤမ့ၢ်သးဂံၤခိၣ်န့ၣ် ဂံၤခိၣ်လီၤဝဲအီၣ်ဘၣ် တကိးဃုာ်လၢၤက့ၤဘၣ်. တဘျီမ့မ့ၢ်လၢဝဲဒီဖုလံၤခဲန့ၣ် တၢ်တၢ်ကဲတၢ်လံၤသ့ၣ် တၢ်လံၤမုၣ် ပာ်လီၤန့ၢ်ပှၤတမှံၤတပျီၤဆ့ဖိယာ်ဖိနၤဟါဖုတဲ တဘျီန့ၣ်ပာ်လီၤဝဲ ပှၤထၢၣ်ဖိမီၤဖိ ဆ့ဖိယာ်ဖိချီၣ်ဖိမနုၤဖိလီၤန့ၣ် ကဲတၢ်တဲအီၤခွါသ့ၣ် အံၤဒ်ပှၢ်မုၢ်ဟါလီၤတုၤလံ တၢ်ပအိၣ်ဒၣ်ပဒူတဝီအိၣ်လၢကစၢၢ်ခိၣ်ယဲ တဂၤလၢတၢ်ဖံးတၢ်မၤ တဂၤလၢတၢ်ဖံးတၢ်မၤန့ၣ် လဲၤအိၣ်သကိးလိာ်သးတချုးကြီကြီယဲဘၣ်. အံၤန့ၣ်ဒီး ပှၢ်မုၢ်ဟါလီၤတုၤဒီးပမံလီၤ. တုၤလၢမုၢ်မ့ၢ်ဝါထီၣ်မးဒီး ပတဲတကိးက့ၤတၢ်နီၤ တၢ်တဲအီၤခွါ ဖါသ့ဂံၢ်န့ၣ် ကွၢ်နံၤမုၢ်လၢ ဒီးတၢ်တဲအီၤဒ်မုၢ် ခွါမုၣ် ခဲဝဲမးနီၤ ပတဲတကိးတၢ်န့ၣ်ဝဲ တဘျီဖုသးပှၢ်နံၤထီၣ်ကမူၣ်ကမူၣ်က့ၤဒီးလၢအခါပူၤန့ၣ် ဒီးအလံၤမုၣ်ဖဲန့ၣ် နီၢ်ဝါပၢ်ဖဲန့ၣ် အိၣ်ဖဲဒီးကိးပူၤန့ၣ် ဝါ မ့ၢ်ကၠီဝါန့ၣ်ကွၢ်ဃီၤဘျး ကွၢ်ဃီၤဘျးဒီး အီၣ်ဝဲဘၣ်န့ၣ်ဖးယံာ်လံ တၢ်မၤတပာ်ဖျါထီၣ်ဝဲဒၣ်တၢ်လီၤတိၢ်လီၤဆီဘၣ်. မ့ၢ်ပာ်ဖျါတၢ်လီၤတိၢ်လီၤဆီဒီး ပှၤဒီဖုလံၤကဲန့ၣ် ကွၢ်ကဘၣ်မး မ့မ့ၢ်လၢပှၤဂုၤပှၤဂၤကျၢၤတၢ်ခိတၢ်ခံဘၣ်. တဘျီန့ၣ် ပတုၤလၢမုၢ်ဟါလီၤတုၤလီၤန့ၣ် တၢ်တဲဝဲဒၣ် မ့မ့ၢ်လၢပှၤဂုၤပှၤဂၤန့ၣ် မံနီၤဖဲလီၢ်မံခိၣ်န့ၣ် တဲတကိးတၢ်နံၤနူၤ နံၤနူၤ နံၤနူၤနၤ မ့မ့ၢ်လၢကၠီဝါန့ၣ် ပှၢ်ဆ့ၣ်နီၤထိးဝဲဒၣ်အကျိ ဆ့ၣ်နီၤထိးဝဲဒၣ်အဝၣ် ကွၢ်တၢ်ဃဲဃဲလီၤတံၢ်လီၤဆဲးမူးမူးနီၢ်နီၢ်လံဧါ. ဝံၤလီၤန့ၣ် တ့လီၤပာ်ဝဲကျိချံတၢ်အူတၢ်ပီ မၤလီၤပာ်ဝဲဒၣ်မူးမူးနီၢ်နီၢ်နၤဧၢ. တဘျီန့ၣ်က့ၤမံနီၤတၢ်ဃဲ က့ၤမံနီၤအခါန့ၣ် အကျိဒ်အိၣ်ဖဲကပၤထံးန့ၣ်လီၤ. အကျိန့ၣ် ပှၢ်နီၤ တဘျီလၢန့ၣ် တဖှဲးနာ်က့သ့ၣ် တုၤလၢအီၣ်မ့ၤအီထံဝံၤလီၤဒီး မံၤစုၣ်ထီၣ်မနၤထီၣ်လၢ ပကတဲမး ပှၢ်လီၤဘှံးလီၤတီၤယါ တၢ်မံတၢ်ဂဲၤထီၣ်ဖးန့ၢ်နၤ အဝဲသ့ၣ်တဖှဲးန့ၣ် အဖဲန့ၣ်တဖျၢၣ်ဖိန့ၣ် 7 နၣ်ရံၣ် 8 နၣ်ရံၣ်လီၤန့ၣ် အတမူတကိး ကၠီဝါတမူတကိးသ့ၣ်န့ၣ် မံမၤညါတဂၤ တဂၤတဂၤနၤ အမ့ၢ်လၢကၠီဝါတမံဘၣ် ကၠီဝါန့ၣ်ဒိးနၢ်ကုန့ၣ် ပှၢ် တၢ်မ့ၢ်သီၣ်တစဲးစဲးန့ၣ် ကၠီဝါန့ၣ် ကၠီဒီးမ့ၢ်သးလီၤနၤ တဘျီန့ၣ် အိၣ်ကစီၤသးဃဲဃဲကဘၣ်လၢ 9 နၣ်ရံၣ် အနၣ်ရံၣ် 10 လံ ပှၢ်တဖျၢၣ်ဖိန့ၣ်လၢ ဒီးကိးပူၤန့ၣ် တၢ်သီၣ်ဒီးကြဲး ကြဲး ကၠီဝါန့ၣ် ကၠီဒီးမ့ၢ်သးဃဲနၤ ကၠီဝါကၠီဒီးမ့ၢ်သးလဲၣ်န့ၣ် ကၠီပူၤန့ၣ် ကြဲးအုၣ်သး အသီၣ်တစဲးလီၤနၤ မ့ၢ်ဘၣ်လၢပှၤမ့ၢ်မံသပ့ၤဘၣ်ပှၤသးဒံးဘၣ်ဒီးပှၤတနၢ်ဟူဘၣ် တၢ်မၤကၠီဝါန့ၣ် အဝဲအိၣ်ဒီးတဒံးန့ၣ် ခိးကွၢ်ဘၣ်တၢ်စပၢၤစၢၤတမ့ၢ်အမံယဘျီဒီးသ့ၣ်ညါဝဲန့ၣ် ဝဲမ့ၢ်အကပၤဖဲကပၤထံးန့ၣ် ကျိဒ်စပၢၤစၢၤလီၤ ဟဲတဖိဃီဒီး ဟဲတဖိဝဲန့ၣ် ကျိပာ်အိၣ်န့ၣ်ကွၢ်ဒီးဂ့ၤလီၤနၤဝဲန့ၣ် ဝဲတၢ်တဲဖဲန့ၣ်တဘျီဃီန့ၣ် တၢ်တဲဒၣ်ပှၤ တၢ်ဟဲသီၣ်ထီၣ်ပြဲး ပြဲး ပှၤသီၣ်ထီၣ်ပြဲး ပြဲး ပြဲးဖဲန့ၣ် တကၠိဖိန့ၣ်ပၢၢ်လီၤလၢ ဖုသးပှၢ်ဒီး ကိးသးဂ့ၤဆူဝါဟၢနၤ ပှၤဟဲဃီၤဘိးထီၣ် ဘိးထီၣ်ဘိးထီၣ် ဟဲဘိးကတုၤဖဲကၠီဝါန့ၣ် တၢ်ကၠီဝါမံဖဲတၢ်ကတီၢ်ထံးလီၤကတၢၢ်နၤ ပှၤတၢ်တဲလၢ ပၢၢ်ဒီးဖဲတၢ်ကတီၢ်ထံးန့ၣ်တဖျၢၣ်ဖိန့ၣ် ကဟဲပှီၤလီၤကၠီဝါနၤဧၢ ပှၤမဲာ်သၣ်ချံပူၤန့ၣ်ဂီၤဃူနၤ လၢကဟဲပှီၤလီၤကၠီဝါန့ၣ် ကၠီဝါန့ၣ်ကျိပာ်အိၣ်လီၤလံနၤ ကၠီပာ်အိၣ်လီၤဖဲန့ၣ် ပှ့ၤကိးပသူနၤ ကိးပသူန့ၣ် က့ၤကဒီးဖဲဒီးကိးပူၤန့ၣ် သီၣ်ညါကျူကျူကျါကျါ ကျူကျူကျါကျါနၤ ဝ့ၢ် တဘျီလၢန့ၣ်တဖှဲးန့ၣ် ဖၢမၤဆၢဖိနၤဧၢ အထၢလံနၤ ဝ့ၢ်ကနၣ်ဖဲဒီးကိးပူၤန့ၣ် တၢ်စံၣ်သီၣ်လီၤဆီဒီးကျီၢ်လီၤဆီဒီးပနၢ်ဘၣ် သီၣ်ညါကျူကျူကျါကျါ ကျူကျူကျါကျါ ဘၣ်ယၤဖဲမုၢ်ဘၣ်လီၤဒီးအိၣ်ခံဂၤဒီဖုလံၤဒီး အဝဲဒၣ်နီၢ်ဝါပၢ်တဂၤသၢဂၤဒီး အသီၣ်တခါဒ်လီၤဃာ်လၢပှၤအိၣ်ဒီဒူၣ်ဒီထၢဘျီ တဘျီန့ၣ် ကၠီဝါန့ၣ် တအံၤလီၤဒီးကျိချံပှၤသၣ်လံ တအံၤလီၤကျိချံပှၤသၣ်န့ၣ် အူလီၤဝဲဃူဃီဃီဝံၤလံဝံၤလံန့ၣ် ပှၤဖံးအါဖိန့ၣ် ဟဲထီၣ်စံၣ်လၢလံၤမုၢ်န့ၣ် ဟဲထီၣ်စံၣ်ညါတူတူတူ ဟဲ သုမၤယဖုကလဲၣ် သုမၤယဖုကလဲၣ် ဟဲထီၣ်လံ ဟဲထီၣ်ဖိညါကျူကျါကျူကျါလၢဘိးကတုၤန့ၣ် ကၠီဝါကျိပာ်အိၣ်လီၤလံနၤ လၢကၠီဝါကျိပာ်အိၣ်န့ၣ် တၢ်ပိာ်မုၣ်န့ၣ် ကိးပသူလီၤဖဲဖံးဒၣ်ခိၣ်န့ၣ် သီၣ်ညါဘြီ ကိးပသူညါ ဂဲၤပျုၢ်ဂဲၤစးဖဲန့ၣ်တဖျၢၣ်ဖိန့ၣ် တၢ်ဘူးအီၣ်မးယနၤဧၢ တ တဘျီန့ၣ် နီၢ်ဝါဝါတဂၤ ဖါက့ၤဟံးတဂၤ ဖါဖှ့သၣ်တဂၤ ဖါသ့ဂ့ၤန့ၣ် ဝ့ၢ်ဝဲပိာ်သံပျီဂီၤပျီတဝဲ ခွါမၤမနုၤလီၤဝဲ ဝ့ၢ်ကိးပသူကိးပတီၤတၢ်လံ. ဟ့ ကၠီဝါတၢ်တဲအီၤ ခွါမုၣ် ခွါသၢဧၢ, ပလီၢ်နသုသး တဲဒၣ်အံၤဒ်တမ့ၢ်ပှၤကူပှၤကညီဘၣ်. အဃိန့ၣ်ပလီၢ်သုသး တပလီၢ်ဘၣ်ဒီးအီၣ်တုၤအီၣ်ကလီနသုလၢာ်လီၤ တဲဝဲဒၣ်. ဝ့ၢ်ယဝဲန့ၣ် လၢဒီးကိးပူၤန့ၣ် တၢ်ကအုထီၣ်ညါန့ၣ် ယၤဖိန့ၣ် ပှၤဖုသးပှၢ်န့ၣ် ဟဲထီၣ်စံၣ်တဖိဒီးလံ. ဝဲလၢန့ၣ် ကၠီဝါတချုးတ့ၢ်လၢၤဘၣ်ကျိချံပှၤသၣ်န့ၣ်ဒီး ကၠီဝါန့ၣ်သ့ၣ်လီၤမၢကမၣ်ယဲဒီး ဖုသးပှၢ်န့ၣ် ခးဘၣ်တီတီဟၢဖၢဒီးဟၢဖၢန့ၣ် တဲဝဲဒၣ် အတၢ်တသ့ဘၣ်စ့နၤ ဘၣ်ဒီးကၠီဝါန့ၣ် ဆိကမိၣ်နၤဘၣ်ဒီးတၢ်တဒုဒီးတၢ်ကၠိကဆူၣ်ဃးဃ့ညါနၤဒီး ပှၤဖံယၤဖိန့ၣ် ဟဲထီၣ်န့ၣ် ကိးပသူညါကူကူကျါကျါန့ၣ် ကၠီဖိန့ၣ် ဝ့ၢ်ဖါသ့ဂ့ၤဒီးပှၤစံတဖၢန့ၣ် တဖီထီၣ်ဘၣ်ကျိတဖီထီၣ်ဝါနၤဧၢ, ကၠီဖိန့ၣ် တၢ်လူၤတဖိလံ, လူၤတဖိဒီးလူၤတဖိန့ၣ် ပှၤကၠီဝါကွၢ်ဧၢ, တၢ်တဖိတၢ်ဘၣ်တပဲာ်ပဲာ်န့ၣ် လူၤတဖိလူၤဝါဒၣ်အစုမဲာ်န့ၣ် ပှၤပှၤသ့ၣ်န့ၣ် စံၣ်တိၤရံစံၣ်လၢကၠီဝါလီၢ်ခံလဲၤလိၤနၤဧၢ, ပှၤပှၤပှီၤတဘၣ်ဘၣ်နၤဧၢ, ပှၤမ့ၢ်ဘၣ်ဒီးဘၣ်ဒီးကလီၤလဲၤနၤ. တဘျီန့ၣ်မ့မ့ၢ်လၢနီၢ်ဝါဝါန့ၣ် ပျံၤတပှၢ်တၢၢ်န့ၣ် ကွၢ်ဒၣ်တၢ်တိကျါလၢတၢ်ပျံၤတၢ်ဖုးပူၤန့ၣ်, တဘျီန့ၣ် ပှၤ တဘျီန့ၣ်အဂၤဂၤလီၤ ကၠီဝါန့ၣ် ကွၢ်တတကုာ်ခဲလၢာ်ယၤ တၢ်ဖုပှၢ်ဖုသးပှၢ်န့ၣ်, တဘျီန့ၣ် ဝဲကွၢ်ဃီၤဖဲနီၢ်ဝါဝါအိၣ်န့ၣ် ဟဲတခိဃီၤလံ, တယၢ်ဒီးစုန့ၣ် ကဟဲဘၣ်အုးတၢ်နီၢ်ဝါဟၢဖၢနၤဧၢ, ဘၣ်တတုၤဒီး ပှၤလၢတၢ်တဲဒၣ်ကၠီဝါန့ၣ် ထုးတဝဲဒီတၢ်အူတၢ်ပီန့ၣ် ဖးပျဲၢ်ကျီလီၤစ့ဖြါ ပှၤဖးပျဲၢ်ထုးကစုတချုးအစုန့ၣ် တဟိဖဲန့ၣ် ခံဘိသၢဘိနီၤ ပှၤကိးပသူညါ ကိးပသူန့ၣ် ညီအိၣ်လီၤဖဲ ဟံၣ်လီၢ်ခံန့ၣ် ဘၣ်အူ ဒ်ညါတူၢ်တၢ်တူၢ်တၢ်တူၢ်တၢ် ဝ့ၢ်ကိးပသူကိးပတီၤကအုကစွါနၤ, ဝဲတဘျီန့ၣ် နီၢ်ဝါန့ၣ်မဲာ်ထံလီၤ, ကၠီဝါတၢ်တဲအီၤဖျီခွါမုၣ်, ဒီးနကွၢ်ယိၤကွၢ်ထီမနုၤယလဲၣ်တၢ်တဲအီၤ မၤဘၣ်လၢၤဘၣ် တဲဝဲဒၣ်, ပျံၤထီၣ်တၢ်လံ တဲဝဲဒၣ်, ကွၢ်ပျံၤထီၣ်ဖဲညါ, ကၠီဝါတၢ်တဲအီၤ ကဲကဲတမံၤမ့ၢ်လဲၤကွၢ်ဒီးကိာ်ပူၤဒံး, ခီလီၤ နပၢ်အိၣ်ဒီးမၤတဝါယလဲၣ်ဒၣ်န့ၣ် ဟါ တသီၣ်တသဲလီၤနပၢ်န့ၣ်, ပှၤ ယၤဖိန့ၣ် အဝဲသ့ၣ်လဲၤအုၣ်ထီၣ်လၢ ဖုသးပှၢ်န့ၣ်ခါပူၤန့ၣ်, ဝံၣ်ပှၤကညီဒီးအဃံအကွဲဒီးပှၤခိၣ်သၣ်ဃံကိးမနၤကိးနၤ, နီၢ်ဝါပၢ်န့ၣ် ဆ့ၣ်နီၤဖဲတၢ်ကတီၢ်ထံးန့ၣ် ပှ့ၢ်မဲာ်ထံလီၤ, မၤယဲဒၣ်ဒီးပျံၤတၢ်ဘျီန့ၣ် တနီၤနီၤတကၠိကၠိ, ဖျီတဝဲဖါတံၢ် ဖါတံၢ်, ဖိဒိၣ်, မၤစၢၤဖါတံၢ်တံၢ် မၤစၢၤဖါတံၢ်တံၢ် တဲဝဲဒၣ်, ဟ့, တဘျီန့ၣ် ကၠီဝါက့ၤတွံၢ်အီၤလံ ကဲကဲဟဲက့ၤထီၣ်ဟဲက့ၤထီၣ်တၢ်မဲာ်ညါအံၤ ပှၤဘျီန့ၣ် ကတဲတကိးအနံၤနူနံၤဒီး ဖါသ့ၣ်ဂံၢ်တၢ်တဲအီၤဖျီဒၣ်အံၤ, တစ့မ့ၢ်သးပှၤကူပှၤကညီမ့ၢ်ဧါ, ဒီးပဟဲမဆါကိးဒီးမုၢ်ထူၣ်ခါပှ့ၤလံက့ၤဒီး ဒီးတၢ်ဝံတၢ်နါအိၣ်လၢမုၢ်ဆါခီကဲန့ၣ် သ့ၣ်သ့ယီၤတၢ်တဲအီၤခွါ, တၢ်ဝံတၢ်နါတကလုာ်န့ၣ် တမ့ၢ်ဒီးတၢ်ဝံတၢ်နါမုၢ်ဆ့ၣ်မုၢ်ဂီၤမး, အဝဲသ့ၣ်သ့ၣ်န့ၣ် ကၠိဆူၣ်လီၤဆီလီၤတၢ်တဲအီၤခွါဧၢ, နသုအီၣ်တၢ်ဖဲမုၢ်ဘၣ်လီၤ နသုအီၣ်ဝဲဒၣ်ဘၣ်ဃးလၢဆီညၣ်တခါန့ၣ် တမ့ၢ်လၢ အဝဲဒၣ်ဆီညၣ်ဘၣ်, ဒီးသုအီၣ်န့ၣ် ဘၣ်ဖုးပှၤကူပှၤကညီညါတၢ်န့ၣ် ပှၤစုနၢခီၣ်နၢဖျါဒီးသုတကွၢ်ဒီး, ဟါ, ဝ့ၢ်တကၠိၢ်ဖိန့ၣ်တဖှဲးန့ၣ် ပှၤနးဘီတအိၣ်ယၤဘီနီၢ်ဝါနကသ့ၣ်ဘီယနၤ အီၣ်ဘၣ်တလိၣ်ခံလိာ်န့ၣ်, ကၠီဝါတၢ်တဲအီၤကဲ, ဒ်လဲၣ်ဒ်လဲၣ်ဂ့ၤဒီး ပကဘၣ်စံၣ်ဆိလီၤ တဲဝဲဒၣ်, ပမ့ၢ်အိၣ်ဒၣ်ဖဲဒူသဝီပူၤယဲဒံးဘၣ်ဒီးတပှဲၤတၢ်တၢ်ပူၤဘၣ်, တကဲထီၣ်ဘၣ်နၤဧၢ, ပှၤမနုၤလဲၣ် ပှၤဒူဖိတဝီဖိလၢကၢ်ဃၢၤဝံနၤသ့ၣ်မ့ၢ်လူၤတဖိဒိၣ်ဝဲ တဖိဝဲဒီတဝီဒီး ပမၤတဘၣ်ဘၣ် ကဲကွၢ်, စံၣ်လီၤခီတဲဝဲဖါတံၢ် စံၣ်ပ့ၤလီၤမ့ၢ်ဧါ တဲဝဲ စံၣ်ပ့ၤ စံၣ်ပ့ၤတဲဝဲဖိဒိၣ်, စံၣ်ဖဲလဲၣ်တကပၤလီၤဒၣ် မုၢ်နၤတၢ်က့ၤဟးကျဲဘၣ်ဝဲလဲၣ်, ကွၢ်ဖဲနိၣ်ခိၣ်ကတိၤနီၢ်ကနၢလီၤတၢ်တဲအီၤကဲ, စံၣ်ပၠးယခံ, ကွၢ်တဘျီန့ၣ် တၢ်ဝါအ့ၣ်လီၤဖဲကီၢ်လီၤဒ့န့ၣ်ထၢၣ်, ကွၢ်နီၢ်ဝါနကသ့ၣ် ဖီဒီးပၢ်န့ၣ် ဝ့ၢ်တဘျီန့ၣ် နီၢ်ဝါနကသ့ၣ်အံၤဒ် တလဲၤထီၣ်တၢ်အံၤလီၤနၤဧၢတဖှဲးန့ၣ်, တၢ်ဒီးဖဲပှၢ်ပူၤပှၢ်တဲာ်န့ၣ် ဝဲခိၣ်ကတိၤနီၢ်ကနၢလၢာ် တအ့ၣ်လီၤဖဲတပီကျါန့ၣ် ဃီဃာ်, ဃီဃာ် တအ့ၣ်ဒီးစံၣ်, တအ့ၣ်ဒီးစံၣ်, တအ့ၣ်ဒီးစံၣ်နၤဧၢ, ဝဲစံၣ် စံၣ်စံၣ်န့ၣ် တၢ်တဲဒၣ် ထီၣ်ဘးလၢဒီဒီနၣ်ရံၣ်က့နၤဧၢ, ကနၣ်ထံကၠီဝါန့ၣ် ကနၣ်ထံတၢ်ပှၤ တလၢထီၣ်ဒီးသဝီဒီး တလၢထီၣ်ဖးယံာ်လံ, ပှၤလဲၤတုၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ် တၢ်တဲဒၣ်ပှၤသ့ၣ်ဒိၣ်ကျိၤသွါလဲၤလဲၤနၤ, တၢ်မၤဒီးကွၢ်တၢ်လၢမူဒီးခိၣ်န့ၣ် လါကပီၤလီၤညါခွ့ကၠီ, တၢ်မၤအတၢ်ဘူၣ်န့ၣ်ဂ့ၤဒုးဂ့ၤတမံၤလၢလါကပီၤလီၤထံၣ်တၢ်နၤဧၢ, မ့ၢ်တထံၣ်ဘၣ်ဒီး ပှၤနဟးလူၤဝဲမၤတၢ်တလီၤဆီဒီးပှၤမဲာ်ဘျီၣ်ဒီး ပှၤဒီးတကဲထီၣ်ပှဲၤဘၣ်, အတၢ်အံၤအိၣ်ဒီးသ့ၣ်ဖးဒိၣ်ဝၣ်ဖးဒိၣ်နၤဧၢ, ကၠီဖိန့ၣ် တုၤဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးလီၤဝဲ, ကၠီဝါတၢ်တဲအီၤ ကဲကဲကဲ ခွါမုၣ် ဖါတံၢ် သုလီၤဘှံးလံတဲဝဲဒၣ် ပှၤ လီၤဘှံးဒီး လီၤဘှံးဒီးဖးဒိၣ်လံ တဲဝဲဒၣ်ဖးဒိၣ်, ပှၤလၢဖါတံၢ်ဒီးစံၣ်တကဲလၢၤဘၣ်လၢတဂ့ၢ်တဘါတအိၣ်ဘၣ်တၢ်အံၤန့ၣ်, ဒီးနီၢ်ဝါတၢ်တဲအီၤ ခွါ တမံၤဂ့ၤတမံၤဒီး ယဘၣ်ယၤပဟဲစံၣ်ဒီးဖးယံာ်လၢဒီး ပအိၣ်ဘှံးအိၣ်သါတန့ၢ်ဒီးယၤနၤ, ကၠီဝါန့ၣ် ကနၣ်ထံဒီးတၢ်ဃဲးဃဲးဃဲး ဘၣ်ဒီးဖးယံာ်လံဒီး အိၣ်ဘှံးအိၣ်သါဘၣ်ဒီးကန့ၢ်လီၤဒီး, ကဲမ့ၢ်လၢတမံၤဂ့ၤတမံၤဒီး ပထီၣ်တ့ဒဲဖိကၠီသ့ၣ်ခံဒီး တကဲထီၣ်လၢၤဘၣ်, နခီပာ်ဖီမုၢ်တကွၢ်မုၢ်ကဲ, လဲၤဃုဖးန့ၢ်သ့ၣ်မုၢ်ဘၣ်ဘှီ ခွဲပျီလီၤလီၢ် ခွဲပျီလီၤကျဲ, ကမံအိၣ်ဘှီသးဖဲထံၣ်, မ့ၢ်ဒ်လဲၣ်ဒ်လဲၣ်ဂ့ၤဒီး မတၤဒုးကကဲထီၣ်ဒ်လဲၣ် ခိးကွၢ်စးဘျးဒံး တဘျီန့ၣ် တကူၣ်သ့ၣ်န့ၣ် တၢ်တဲလဲၤဃုန့ၢ်သ့ၣ်မုၢ်ဘၣ်ဘှီဖဲတၢ်ခိၣ်တၢ်ဃၢၤန့ၣ် တၢ်ပှၢ်ပူၤပှၢ်တ့ၢ်ဒ်သ့ၣ်မုၢ်န့ၣ် ဃုကီဝဲလဲၣ်, လဲၤဃုအပူၤန့ၣ် ဟဲက့ၤမၤကဲထီၣ်ဖဲန့ၣ်တပူၤနၤ, တဘျီန့ၣ် နီၢ်ဝါပၢ်န့ၣ် ပှၢ်ကသါညါကူနံၤ, ကူနံၤကူနံၤ နီၢ်ဝါခွါဒီး အပၢ်ကိးဘိလၢန့ၣ် အပကၠီတဘိန့ၣ် တၢ်လီၤမၢ်နၤ, ပကၠီတဘိန့ၣ်လီၤမၢ်လီၤဒီး ဒီးဖျီၣ်တၢ်တဲအီၤပၢ်, နပကၠီဖဲနကိးဘိလိၤတဘိန့ၣ်လဲၤဖျီၣ်, တဲဒၣ်ယပကၠီဖဲကိးဘိလိၤဖဲ လဲၤလီၤမၢ်စ့ၢ်စ့ၢ်မီၢ်ဒီးတံၤအတဘၣ်ဘၣ်နၤ, မ့ၢ်ဒီးကဘၣ်လၢ အိၣ်တဘျီန့ၣ် တၢ်အုးဖးဒိၣ်သ့ၣ်န့ၣ် ဟဲက့ၤကၠီၤသးဘၣ်ကွၢ်လီၤတဲာ်ယဲန့ၣ် တကၠီကၠီဒီး တဲဝဲဒၣ်, နီၢ်ဝါဒီးသူၣ်ကိၢ်သးဂီၤထီၣ်လၢအပၢ်ကွၢ်ယ့ၢ်, ကွၢ်ထီၣ်ဝဲကၠီဝါမ့ၢ်သးအၢမ့ၢ်ဘၣ်တၢ်တဲအီၤခွါ, နပကၠီအိၣ်နီတဘိလၢၤတဲဝဲဒၣ်, သးပၢ်ပကၠီတဘိန့ၣ် တၢ်လီၤမၢ်ဒီး ပကၠီဒုးအိၣ်လီၤမၢတဲဝဲဒၣ် အိၣ်ခိးတဲဝဲ, တဲကတၢၢ်န့ၣ် ကၠီဝါန့ၣ်ဘူးလီၤတၢ်လၢအထၢၣ်ပူၤန့ၣ် ထုးထီၣ်ဒီးပကၠီဖးဂီၤဖဲန့ၣ်တဘိ ရိးတၢ်အူတၢ်ပီနံၤနူနံၤနူလီၤန့ၣ်, ယတၢ်တဲအီၤဖါတံၢ်, လဲၤဒီးတဘျီဒီး မၤလီၤမၢ်လၢတဂ့ၤအီၤ, မၤလီၤမၢ်ဘၣ်တဲဝဲဒၣ် ပှၤတဘျီလီၤန့ၣ် အဝဲတၢ်တဲဝဲဒၣ်တုၤလၢလဲၤလီၤန့ၣ် ပှၤနီၢ်ဝါပၢ်န့ၣ် သူၣ်ဟဲက့ၤကလၢၤထီၣ်သးက့ၤကလၢၤထီၣ်ကဲနၤ, တဘျီန့ၣ်အိၣ်ဘှံးအိၣ်သါဖဲန့ၣ် တၢ်ဖိတၢ်လံၤကိးသီၣ်ရ့ ရ့ ရ့ ဒီးတၢ်ချံ ချံချံချံနၤ, ပှၤနၤတဘျီန့ၣ် တၢ်တဲအီၤကၠီဝါတၢ်တဲအီၤကဲ ခွါသ့ၣ်ဧၢ, တမံၤဂ့ၤတမံၤန့ၣ် သုမ့ၢ်ဘၣ်သးမံန့ၣ် သုမံတခီ တဲသးကအိၣ်ခိးကျဲဒၣ်ဝဲ တလိၣ်သူၣ်ကိၢ်သးဂီၤတဂ့ၤတၢ်တဲအီၤ မ့မ့ၢ်လၢတၢ်တနၤညါဒ်သးမံတသ့ဘၣ် သးကဘၣ်ခိးကွၢ်ကျဲတဲဝဲဒၣ်, ဒီး နီၢ်ဝါဝါဒီးအပၢ်ဒုးတၢ် လၢန့ၣ်ခံဂၤန့ၣ် လီၤဘှံးဒိၣ်လီၤကတၢၢ်အိၣ်ဒၣ်တၢ်ခံဂၤန့ၣ်က့လီၤ, တၢ်လီၤဘှံးလီၤတီၤပူၤဒီးတီၢ်လီၤမံယဲလီၤနၤ, တီၢ်လီၤမံန့ၣ် အိၣ်ဒၣ်က့ၤဖါခံဖါဖှ့သၣ်ဖါသ့ၣ်ဂံၢ်ဒီး ဖါကၠီဝါန့ၣ် ပှၢ်နၤတဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် ဆ့ၣ်နီၤတဲတကိးထီၣ်ဖဲမ့ၣ်အူပူၣ်ခီၣ်ထံးန့ၣ် နံၤနူၤ နံၤနူၤ နံၤနူၤနၤဧၢ, တဘျီန့ၣ် ဖါဖှ့သၣ်ဒီးဖါခံန့ၣ် ကွၢ်အံၤဖါကၠီဝါမ့ၢ်သးန့ၣ် မ့ၢ်ဘၣ်တၢ်တဲအီၤခွါ, ဝဲဒီးပှၤဒူပှၤတဝီဖျၢၣ်န့ၣ် ဘၣ်ယၤမုၢ်ဆါခီပှ့ၤလံက့ဒီး သးကွၢ်ဘၣ်ယၤလီၤဃးလၢပှၤကူပှၤကညီလီၤဒီး ဒီးမုၢ်နၤခီကဲထီၣ်လၢပှၤဝံပှၤနါတခါဖဲလဲၣ်နၤ ကၠီဝါတၢ်တဲအီၤ တၢ်လၢပှၤဝံပှၤနါဒ်န့ၣ်တကလုာ်န့ၣ် အကၠိဆူၣ်ဒီးမး, အကၠိဆူၣ်အဃိန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် မုၢ်ဆါခီဒီးနကွၢ်လီၤဃးဒ်သိးပှၤကူပှၤကညီမုၢ်ဆ့ၣ်မုၢ်ဂီၤလီၤ. ဒီးသုဟဲလီၤဖဲပှၤဒူပှၤသဝီပူၤန့ၣ် တၢ်တလီၤတိၢ်လီၤဆီန့ၣ်သုယၤ တၢ်တဲအီၤခွါသ့ၣ်ဧၢ, နဟဲလီၤမး မ့မ့ၢ်ဒီးပှၤကညီမုၢ်ဆ့ၣ်မုၢ်ဂီၤဒီး ကစၢၢ်ခိၣ်ကလိကျါဂ့ၤ နာ်က့သ့ၣ်ဂ့ၤဒီး ကဘၣ်ထံၣ်ဒၣ်ဝဲတမှံၤဒီး ကဘၣ်နံၤဘၣ်အ့ တဲတမုၢ်တဲတကိး ကးသ့ၣ်မတၤအၢ ဖိဒိၣ် ဒီးအိၣ်ဒီးဒူသဝီဖျီၣ်လဲၤဖျီၣ်က့ၤဖျီၣ် ပှၤကးဝဲဒၣ်က့ၤ, သုဟဲလီၤတုၤန့ၣ် သုတထံၣ်တၢ်လီၤတိၢ်လီၤဆီဘၣ်က့ၤ သုဘၣ်ထံၣ်လီၤတမံၤဘၣ်သးယဲနၤ တထံၣ်အီၤဖိဒံဖိသၣ်ပှၤမုၢ်လံၤမုၢ်ပှၢ်မးတတဲတၢ်လၢနသုနီတဂၤဂၤဘၣ်န့ၣ်, ဖါသ့ၣ်ဂံၢ်ကွၢ်ဃီအၢဒီး တၢ်ဖိလဲၣ်ဝဲဒၣ်တဲဝဲဒၣ်, ပဟဲလီၤတတဲတၢ်ဘၣ်ဒီး လီၤတိၢ်လီၤဆီဒုးလီၤတိၢ်လီၤဆီယၤ ယဆိကမိၣ်သးဒီး အဝဲသ့ၣ်သ့ၣ်တၢ်လၢကစၢၢ်ခိၣ်ကလိကျါဒီး တတဲတကိးတၢ်လၢပှၤတမှံၤဘၣ်ကဲန့ၣ်ဧါဒီး ကၠီဝါကွၢ်ဃီဒီးဖါသ့ၣ်ဂံၢ်န့ၣ် လီၤဆီဒၣ်တၢ်န့ၣ်နၤန့ၣ် အရ့ဒိၣ်ကတၢၢ်လီၤ. ရ့ဒိၣ်ကတၢၢ်လီၤ တၢ်တဲအီၤခွါ, ဒီးနၤမ့ၢ်တဝဲဒၣ် နကွၢ်ပသ့ၣ်ထဲ တဝီသးပှၢ်န့ၣ်အလံၤမုၣ် ဖုသးပှၢ်န့ၣ်အလံၤမုၣ်န့ၣ် နကွၢ်တဘျဲထီထီၣ်လီၤဘၣ် ယကွၢ်လၢပူၤဘၣ်နီၤ နကွၢ်ကဂ့ၤဃးဃ့, ဘၣ်ဒီး ယမ့ၢ်တပၣ်ဒ်နၤဒ်နသံဆိကတၢၢ်လီၤဒီးနၤန့ၣ် ဖါသ့ၣ်ဂံၢ်ကွၢ်န့ၣ် သ့ၣ်ညါဝဲဒၣ်တဲအီၤခွါ ပှၤဒီးဘၣ်ယၤယကွၢ်တၢ်တၢ် အလီၤဃးပှၤကညီမုၢ်ဆ့ၣ်မုၢ်ဂီၤလီၤဒီး တၢ်ပခွဲးဆါတဘၣ်ယဲ, ခွဲးဆါတဘၣ်န့ၣ် ဘၣ်နီတမံၤဘၣ်တဲဝဲဒၣ်, ခံမံၤတမံၤတၢ်သုဟးပၠးယခံန့ၣ် သုကဘၣ်လီၤတၢ်ပလီၢ်ပဒီထီဘိလီၤ. တမ့ၢ်လၢယတတဲနသုဝဲဒီးမ့ၢ်ယဲဘၣ်, တမ့ၢ်လၢယတသိၣ်ဘၣ်နသုဝဲဒီးတမ့ၢ်ယဲဘၣ်, ယတဲလဲၤလိာ် ယသိၣ်လဲၤလိာ်, ဘၣ်ဆၣ်သနာ်က့န့ၣ် သုတၢ်ပလီၢ်ပဒီတအိၣ်ဘၣ်, တၢ်အံၤဒ်အဘျီအဘျီအါဒီး ယၤနာ်က့သ့ၣ် တမ့ၢ်လၢယကကွၢ်ထွဲနသုကချုးကိးဘျီဒဲးဒ်တမ့ၢ်ယဲဘၣ်, အဃိန့ၣ် ကကုဒီးလီၤဘၣ်တၢ်ကီတၢ်ခဲဒ်မၤတဘၣ်ဘၣ် တၢ်တဲအီၤခွါသ့ၣ်ဧၢ တဘျီန့ၣ် အဝဲသ့ၣ်န့ၣ်ဆဲးလီၤဝဲမဲာ်သၣ်တဂၤ တဂၤတဂၤန့ၣ် တဘျီန့ၣ် ကၠီဝါကွၢ်ဃီကဲ, နသုသ့ၣ်တဖၣ်မး သုကျိၣ်သုဝၣ်န့ၣ် သုတံၢ်လၢၤဘၣ်ကျိချံပှၤသၣ်ဝံၤလၢာ်လံဧါ. တဘျီန့ၣ် ကၠီဝါ ဝဲဒၣ်ကၠီသ့ၣ်ဂံၢ် ကၠီကဟံးဖါဖှ့သၣ်န့ၣ် သုသ့ၣ်သၢန့ၣ် ပှၢ်ဆဲးကွၢ်ဝဲဃဲးဃဲးတံၢ်လီၤဝဲကျိချံပှၤသၣ်ဝံၤပာ်လၢာ်လံ. တဘျီန့ၣ် မ့မ့ၢ်လၢကၠီဝါန့ၣ် ကွၢ်တတံၢ်လီၤဘၣ်ဒီး ဟဲစံၣ်လၢတၢ်ဘၢၣ်စၢၤန့ၣ် ပှၤတဘျီန့ၣ် ကၠီဝါန့ၣ် တံၢ်လီၤကရီက့ၤဝဲ တံၢ်လီၤက့ၤဝဲဝံၤဘျီန့ၣ် ပှၤအိၣ်ခိးဒီးတၢ်ဃဲး ဃဲးဃဲးဃဲးနၤ အီၣ်နၤတၢ်တွဲခံဂၤသၢဂၤ ဖါကဟံးဖါဖှ့သၣ် ဒီးဝဲဒၣ် မ့ၢ်ဘၣ်ဃးလၢ ဖါသ့ၣ်ဂံၢ်န့ၣ် ဝဲခံဂၤသၢဂၤန့ၣ် တၢ်မံထီၣ်နၤ တွဲခွါ တၢ်မံတၢ်ဂဲၤထီၣ်ရၤလဲၣ်နၤ မံဆိဝဲတစဲးဖိမးသ့ယၤနၤ တၢ်တဲအီၤ ဒီး ကၠီဝါတၢ်တဲအီၤမံမံမံသ့ဝဲဒၣ် သးဝဲဒၣ်သးမံတန့ၢ်ဘၣ်က့ၤ သးကခိးန့ၢ်နသုကျဲဒၣ်ဝဲ တဘျီန့ၣ် ဖါသ့ၣ်ဂံၢ်ဖါဖှ့သၣ်ဖါကံၤန့ၣ် ခံဂၤသၢဂၤန့ၣ် တီၢ်လီၤဒီးမံ အိၣ်တ့ၢ်က့ၤအဖဲကၠီဝါတဂၤန့ၣ် အိၣ်ခိး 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 အိၣ်ခိးဒီးတၢ်န့ၣ် တၢ်ဘှ့ၣ်တၢ်ဘှီလၢမုၢ်နၤတၢ်ခံးန့ၣ် သီဝဲလၢတိတဲာ်ကလုၢ်ဧါ, ဒိကအိၣ်ကလုၢ်ဧါ, တၢ်အၢတၢ်သီလၢမုၢ်နၤတၢ်ခံးဟးဃုအီၣ်ဆူးအီၣ်ဆါသ့ၣ်တဖၣ်န့ၣ်, လၢန့ၣ်ခံဂၤသၢဂၤန့ၣ် တီၢ်လီၤတၢ်တဲဝဲဒၣ် ကဘၣ်ဒီးဖဲန့ၣ် ပနံး 30 လဲၣ်. ကၠီဝါန့ၣ် ကွၢ်ကၠိတၢ်လၢအယံၤန့ၣ် ပှၤတၢ်တဲဒ်အီၤ တၢ်ဟဲသီၣ်ညါ ကြူကြူကြးကြး ကွၢ်ကၠိန့ၣ် တၢ်ဖျါကပူၤကပီၤလၢန့ၣ်ဒီး မ့ၢ်ပှၤကၠီၤစိခံဂၤမနၤခံဂၤ ကပြုၢ်ကပြီၤတကၠိယနၤဧၢ. ကၠီဝါကွၢ်ကၠိဃီန့ၣ် အ့ဟ့ ပှၤဟဲလၢန့ၣ်တဖှဲးဒံးဘၣ်ဒီး ကဘၣ်ဒီးဝဲပှၤဒူဖိသဝီဖိတဖှဲးန့ၣ်လီၤဒီး ဝဲ ကိးဂဲၤထၢၣ်ဒီးဝဲန့ၣ် ဝဲခွဲးမုၣ်ခွဲးမုၣ် ဖါတံၢ်ဖါတံၢ် ခွါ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  ဂဲၤထၢၣ် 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 ဂဲၤထၢၣ်ဃီဒီးဝဲ ဖါသ့ၣ်ဂံၢ်ဒီး ဖှဲးစံဖ့မံလီၤဝဲတၢ်လီၢ်ခံသၢန့ၣ် ပှၤပီၣ်မံနီၤလၢသီဒီး ပှၤကိးဃဲဒီး ပှၤခိၣ်တၢ်ဃံတယူၤကၠီၣ်နၤ တၢ်တဲ မဲာ်သၣ်ချံဆီဃဲကၠီၣ်ဒီးဖျီၣ်ခွါနၤ မံဘၣ် ဘၣ်ယၤ မံဘၣ်တ့ၢ်ယံာ်ဒီးနကိးဂဲၤထၢၣ်ပှၤလံဧါ. ဟ့ ကိးဂဲၤထၢၣ်န့ၣ်သုန့ၣ် တၢ်ဂ့ၢ်တၢ်ကျိၤဒီး ကွၢ်ကၠိလၢန့ၣ်တၢ်တဲ တၢ်ဟဲလၢန့ၣ်တဖှဲးန့ၣ် တၢ်တဲတၢ်ဟဲကၠီဒီးမ့ၣ်အူခံဖၣ်ဆါခံကပြုၢ်ကပြီၤဒီး ကဘၣ်ဒီးဝဲပှၤဒူဖိတဝီဖိတဖှဲးန့ၣ်လီၤ. ပှၤဒူဖိတဝီဖိဒီး ကနဲတဝီသးပှၢ်ဝံနါဘၣ်ဒီး အကဒူဖိတဝီဖိဒီး နတလိၣ်တဲလၢၤဘၣ်. သုမ့ၢ်ဘၣ်သးမံဒီးမံဝဲဒၣ်, သုမ့ၢ်မံဒီးမံ, မ့ၢ်သးကသးကဖျိးလီၤတၢ်တဲ သုကဖျိးပၠးသးခံဧါ. ဖါသ့ၣ်ဂံၢ်တၢ်တၢ်န့ၣ် ဖိသၣ်တၢ်စးခွါ, ဟ့ မ့တမ့ၢ်ဖိသၣ်တၢ်စးန့ၣ် မၤပယံၤမုၢ်ဖၣ်ဆါတခွါ, တမံၤမ့ၢ်န့ၣ် ဝံထီၣ်က့ၤထၢၣ်ဖိမီၤဖိကဲဖါတံၢ် ဖျိးတခီတၢ်တဲ တဘျီန့ၣ် ပှၤဝံထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိန့ၣ်, ပှၤတဘျီန့ၣ် မ့မ့ၢ်ဘၣ်ဃးလၢပကတဲမး ကၠီဝါန့ၣ်, ပှၤဒ်လံနၤဧၢ, ပှၤတဘျီန့ၣ် အဝဲသ့ၣ်န့ၣ် အံၤဒီးလံနၤဧၢ, အံၤဒီးကံ, ကံဒီးကံကွၢ်ကၠိလၢ ယံၤဒီးမ့ၣ်အူန့ၣ် တၢ်တဲဝဲဒၣ် ဒ်သိးမ့ၣ်အူခံစိခံန့ၣ် တၢ်ဟဲလူၤပျၢ်လံနၤ. တဘျီကၠီဝါဒီးပှၤစံတပှဲၤန့ၣ် ကံ, ကံကံကဘၣ်တဖျၢၣ်ဖိပနံး 10 20 နၤဧၢ, ပှၤနီၢ်ဝါပၢ်န့ၣ် တၢ်တဲပှၤလီၤဘှံးတၢ်ဖးနၤ, တၢ်တဲ ပှၤစံၣ်လဲၤလိာ်ဒီးကစၢ်ဂံၢ် အကစၢ်ဘါတအိၣ်က့ဘၣ်. ဝါနၤ တၢ်တဲအီၤဖိဒိၣ် မၤဘှီဘှီမး နတၢ်အံၤ, ပှၤလဲၤဒီးစံၣ်တကဲလၢၤဘၣ် ထွဲဒၣ်က့ၤခီၣ်နီၢ်ကသ့ၣ်တဖျိးလီၤဘၣ်. ဒီးနီၢ်ဝါနီၢ်ကသ့ၣ်လီၤဘှံးဒီး ဒီးတၢ်တဲအီၤခွါသ့ၣ် အိၣ်ဘှံးအိၣ်သါချုးယၤနၤ. ဝါကၠီဝါတၢ်တဲအီၤ အိၣ်ဘှံးအိၣ်သါဒီး ချုးဒုချုး, ပဒ့အိၣ်ဘှံးအိၣ်သါန့ၣ်ဒီး ပသးသမူဒုဒ့ဖုၣ်လီၤလီၤ ဝဲဒၣ်နကွၢ်ကၠိလၢန့ၣ်, တၢ်တဖှဲးနီၢ်ကသ့ၣ်ဘၣ်ဒီး တၢ်တနၤညါဘၣ်ဒီးတပျၢ်ဝဲဘၣ်, ကလူၤဘၣ်တလၢအချုးဧါ တဲတဘၣ်ဘၣ်. ဟ့, ကၠီသ့ၣ်ဂံၢ်တၢ်တဲအီၤမ့ၢ်န့ၣ်ကဲဖါတံၢ်, တမံၤမံၤတမံၤမံၤဂ့ၤ ကံမ့ၢ်တကဲဝဲဆိ, သးကပာ်အုၣ်နၤတထံၣ်တၢ်တဲအီၤ. အ့ဒီး နီၢ်ဝါဒီးအပၢ်တၢ်တဲအီၤဖဲလဲၣ် ဖိဒိၣ်ခွါ, ဒီးနပုၢ်နမၤကပ့ၢ်အတၢ် နဘၣ်စံၣ်ပၠးကခီလၢနပုၢ်ဒီးပၠးပှၤညီဒီး, အါ ပုၢ်ကဲကဲတကဲကဲ ပဝံစပၠးသ့ၣ်တဝဲဒၣ်, မ့တမ့ၢ်မ့ၢ်အိၣ်ဘှံးအိၣ်သါဒီး ဒ်သိးသးတကိးခွါတဲလီၤ, ဒဲအိၣ်ဘှံးဒီးသးသမူဒ့ဖုၣ်လီၤလီၤ တၢ်တဲအီၤ. မ့ၢ်န့ၣ်ဝံသးစူၤနီၢ်ဖိဒိၣ်, လိၣ်ဝံသးစူၤအကဲခွါ ကၠီဝါ, ကၠီန့ၣ်သးကျိတခိၣ်ဒံး သးကပၢဒံး. ဘျီန့ၣ်တၢ်တဲဝဲဒၣ်, ကၠီသ့ၣ်ဂံၢ်န့ၣ် ဖးပျဲၢ်ပအုထီၣ်နီၢ်အပၢ်န့ၣ် လဲၤမၤဖှံ, တၢ်တဲအီၤဖါတံၢ်, ဝဲန့ၣ်အ့ၣ်ဖုလီၤတၢ်လဲၣ်တဝဲဒၣ်. ဝါ အ့ၣ်ဖုလီၤအ့ၣ်ဖုလီၤန့ၣ် တဲဝဲလၢခံမး ဖါတံၢ်ကတဲပၠးနၤတဝဲဒၣ် ဖျိးတခီတဝဲ. ဝါဖးပျဲၢ်ဖျိးလံ တဘျီန့ၣ် ကၠီဝါန့ၣ်က့ၤဒၣ်လၢတၢ်လီၢ်ခံနၤဧၢ, က့ၤအိၣ်ခိးဒီးတၢ်လီၢ်ခံတပၤ, မ့မ့ၢ်လၢဖးဖှ့သၣ်ဒီးဖးကဟံးန့ၣ် လဲၤတၢ်မဲာ်ညါနၤဧၢ, ကၠီဝါမၢလဲၤတၢ်မဲာ်ညါန့ၣ်, ပှၤတၢ်တဲတကူၣ်သ့ၣ်န့ၣ် ဖျိးတၢ်လံနၤဧၢ, ပှၤတၢ်တဲလွဲတလွဲ, လွဲတလွဲ, လွဲတလွဲနၤဧၢ. ပှၤတၢ်တဲန့ၣ် ကံ ကံ ကံန့ၣ် တၢ်တဲကဘၣ်လၢ ဖးဖီမုၢ်တကွၢ်မုၢ် ဘူးဒီးလၢ ဂီၤခီ 1 နၣ်ရံၣ်လံ တဲအဖိစၢ်န့ၣ်, ပှၤကံဒီး ပှၤကၠီသ့ၣ်ဂံၢ်နီၢ်ကသ့ၣ်ဟ့ၣ်လီၤသးတဲာ်တဲာ်အံၤလီၤနၤ, ပှၤပုၢ်နီၢ်ဝါပၢ်တၢ်န့ၣ်ဒီး ပဝဲပှၤ တဂၤန့ၣ်ဖးယံာ်လံ, ကၠီဝါကွၢ်ကၠီဝဲမ့ၣ်အူဖးဆါန့ၣ် ဘၣ်ဒီးတဖျါတဝီလၢၤဘၣ်, ဟဲကံဒီးဟဲကံတၢ်ဖးယံာ်လံဒီး တဘျီန့ၣ် ကၠီဝါတၢ်တဲအီၤကဲ, ခွါသ့ၣ်ဧၢ, အအံၤဒ်တမံၤမံၤဂ့ၤ တမံၤမံၤဒီး တၢ်တကွဲးဒ်မၤသး သ့ၣ်ဒိၣ်ကျိၤသွါဒုးအိၣ်ဒုးအိၣ် တၢ်မုာ်တၢ်လီၢ်န့ၣ် တခဲတန့ၢ်တဲဘၣ်, သ့ၣ်ဖးဒိၣ်န့ၣ်အိၣ်လၢန့ၣ်တခိၣ်လၢတခိၣ်, တၢ်လီၢ်လီၤပျီလၢန့ၣ်တကွဲးလၢတကွဲးဒုး လါကပီၤလီၤဖျါလီၤက့, အဃိန့ၣ်ဒီး တမံၤဂ့ၤတမံၤဂ့ၤဒုး ပကဆ့ၣ်နီၤအိၣ်ဘှံးအိၣ်သါ ပကဆးလီၤလီၢ်ဆးလီၤကျဲညီဒီး ဖဲတထံၣ်ဒီးတၢ်တဲအီၤ ဖါသ့ၣ်ဂံၢ်နီၢ်ကသ့ၣ်ဒ်လဲၣ်န့ၣ် ကသါဃိသါဃဲးယနၤနၤ, ပာ်လီၤဝဲပာ်ဆ့ၣ်နီၤဝဲဒၣ် နီၢ်ဝါပၢ်ဝံၤလီၤန့ၣ် ပှၤတၢ်တဲဝဲတကူၣ်သ့ၣ်န့ၣ် မၤပျီခွဲးပျီလီၤန့ၣ် ဃုဒီးဝဲသ့ၣ်မုၢ်ဝၣ်ဘိလံ, ဃုကဒီးဝဲသ့ၣ်မုၢ်ဝၣ်ဘိဖဲန့ၣ် တၢ်တဲမ့မ့ၢ်ကၠီဝါန့ၣ် တၢ်တဲအီၤကဲ, ဒ်လဲၣ်ဒ်လဲၣ်န့ၣ် တၢ်တဲအီၤခွါဧၢ, တဘၣ်လိၣ်မၤကဲဒီးမ့ၣ်အူလၢ်တဂ့ၤ, မၤလၢသ့ၣ်လၢ်သံသိဝၣ်လၢ်သံသိ မၤကဲဒီးမ့ၣ်အူမ့ၢ်ဝံၤန့ၣ် တၢ်တဲပုၢ်န့ၢ်ဝဲသ့ၣ်လၢ်သံသိဝၣ်လၢ်သံသိ မၤဒီးတၢ်ခုၣ်ယဲန့ၣ်ဘၣ်လီၤ, ဒ်သိးတၢ်ဖိလံၤဖိဃၣ်တဟဲလူၤအ့ၣ်လူၤကျါဝဲဘၣ်န့ၣ်, တ တဘျီမၤကဲလီၤဖဲမ့ၣ်အူဖဲန့ၣ်တပူၤဘျီန့ၣ် ပူၤန့ၢ်ဝဲသ့ၣ်ဃ့သ့ၣ်လၢ်သံသိဝၣ်လၢ်သံသိန့ၣ် တီၢ်ယုၢ်န့ၣ် တၢ်ကသွံကသွံခုၣ်ခုၣ်ဒီးဖဲန့ၣ် တၢ်ဖိလံၤဖိဃၢ်န့ၣ်သ့ၣ်ဒ်တဟဲဖှီၣ်က့ဘၣ်နၤ ပှၤနီၢ်ဝါပၢ်ဒီးနီၢ်ဝါန့ၣ် တဲဆ့ၣ်နီၤကသါညါကူနံၤ ကူနံၤကူနံၤနၤ, ပှၤလၢန့ၣ်တဖှဲးနာ်ကသ့ၣ် တၢ်တဲဖါခံဖါဖှဲးသၣ် ဒီးဖါသ့ၣ်ဂံၢ်န့ၣ် ဆ့ၣ်နီၤတဲတကိးဒၣ်နံၤနုၤနံၤနုၤဖီလီၤခွါ, မ့ၢ်တၢ်နၤညါအံၤဒ်ဘၣ်ဒီးမံၤအီၣ်ပၠးလဲၣ် ဘၣ်ယၤမုၢ် ယမံမးယၤ တ့တၢ်တနၣ်ရံၣ်အိၣ်ယၤ အိၣ်ပၠးလဲၣ်တဲဝဲဒၣ် နမံကသါသီၣ်ထံၣ်က့ၤထံၣ်ဒီးကိးထၢၣ်နၤလီၤဒီး, တဲတၢ်တဖှဲးဘၣ်ဒီး တပျၢ်ဝဲဒ်မ့ၢ်ဝဲလဲၣ်နၤတၢ်တဲအီၤခွါ အပှၤသ့ၣ်ညါလဲၣ်ယဲၢ်ဘၣ်တၢ်တဲအီၤခွါဧၢ, တဲလီၤတံၢ်တဘၣ်ဘၣ်တဲဝဲဒၣ် ဒ်လဲၣ်ဒ်လဲၣ်ဂ့ၤဒီး သုမံန့ၢ်ဒီးသုဝဲသ့ၣ်န့ၣ်, ပှၤမံန့ၢ်ဒ်မံန့ၢ်လၢၤဘၣ်တၢ်တဲအီၤ, ဖါတံၢ်ဒီးအဖိမုၣ်ခံဂၤန့ၣ်မ့ၢ်ဘၣ်သးမံမံဒီး ပပိာ်ခွါသ့ၣ်တရၢအံၤ ပကအိၣ်ခိးညါကျဲတထံၣ်နၤ မ့ၢ်ကဃးဃ့ညီနၤ တဘျီန့ၣ်တဲပီၢ်ကတၢၢ်န့ၣ်, ကၠီဝါန့ၣ်နၢ်ဟူတၢ်လၢ အအံၤန့ၣ်တၢ်သီၣ်ညါဖဲန့ၣ် ပြီပြး ပြီပြး လၢဝဲစံၣ်ကျဲလီၤနၤဧၢ, တဘျီန့ၣ် ကၠီသ့ၣ်ဂံၢ်ဒီးဖှဲးဆံဖှဲးန့ၣ် ကွၢ်ကၠီဟ့ၣ်ခွါခွါ, မတၤဒုးဟဲသီၣ်လၢယံၤလဲၣ် သီၣ်ညါပြီပြးပြီပြးဖဲလီၤ, ကၠီဝါတၢ်တဲကဲ တမံၤတမံၤန့ၣ် အိၣ်ခိးသးဖဲနီၤ အိၣ်ခိးဖဲနီၤ, ကလဲၤကွၢ်ကၠိၣ်နၤတဘျီဝဲနၤဝါ တဘျီန့ၣ် ကၠီဝါလဲၤဃီၤပြီပြီဖဲတၢ်မဲာ်ညါတကၢၢ်န့ၣ် ကွၢ်ကၠိဝဲလၢယံၤန့ၣ် ပှၤဟဲဖျါသူ သူသူတဂၤနၤ, တၢ်တဂၤန့ၣ် တၢ်တဲဒၣ် အစုဖးထီ ခီၣ်ဖးထီ စိလိာ်သးလၢလွံၢ်ခီခီန့ၣ်, ဒ်သိးဟးလူၤနၢဘၣ်ပှၤခီလီၤန့ၣ် ဟးလူၤနၢဘၣ်ခီလီၤနၤ, ကၠီဝါန့ၣ်ကွၢ်ဃီၤဃဲးဃဲးအတၢ်မၤထီၣ်ခိၣ်ဘၣ်ပဲာ်န့ၣ် မဲာ်သၣ်ချံလဲၤမၤညါဂီၤ ဂီၤ ဂီၤနၤ, တဘျီန့ၣ် တၢ်တဲဒၣ်ပှၤကၠီဝါကွၢ်ဃီၤန့ၣ် အတၢ်ဟဲဘူးထီၣ် ဘူးထီၣ်ဘူးထီၣ်တုၤဖဲတၢ်မဲာ်ညါမ့ၢ်တကၢၢ်န့ၣ် တၢ်ပတုာ်ပြူၤ ပတုာ်ပြူၤန့ၣ် ဆၢထၢၣ်န့ၣ် တၢ်တဲ ကၠီဝါကွၢ်ဃီၤဒီးလါကပီၤလီၤဖဲန့ၣ် ခွ့ကၠီလီၤန့ၣ် ကွၢ်အၢ ပှၤတဂၤတမ့ၢ်လၢပှၤယံၤပှၤယီၤ ဘၣ်ဝဲဖုသးပှၢ်ဖဲကၠီဝါခးအီၤဘျီကျီဘၣ်စုလီၤန့ၣ်နၤ, ပှၤတၢ်တဒုန့ၣ်ဂဲၤထၢၣ်လံ, တၢ်တဒုန့ၣ် တၢ်ဂဲၤထၢၣ်လၢအဝဲတၢ်န့ၣ်နၤ နသုတဖှဲးဒ်သုကဘၣ်အိၣ်ဖဲတၢ်ခိတၢ်ဃၢၤဖဲလီၤနၤ, တဘျီန့ၣ်ပှၤလ့လီၤစုလ့လီၤခီၣ်, ဖံယၤဖိန့ၣ် ပာ်ပျဲထီၣ်လၢသ့ၣ်ဖးဒိၣ်တခိၣ်န့ၣ်ခံန့ၣ် ပှၤမၤထီၣ်န့ၢ်အသီၣ်ညါဃီၤဃာ် ဃီၤဃာ်ဃီၤဃာ်ထီၣ်လၢသ့ၣ်ဖးဒိၣ်ခံနၤ, ဒီးဒ်အတြၢ်ဖးဒိၣ်ဖးထီနၤ, ထီၣ်လၢသ့ၣ်ခံန့ၣ် ကၠီဝါန့ၣ်ဟဲက့ၤလီၢ်ခံတကုာ်နၤ ဖျီခွဲခွါ ဖါသ့ၣ်ဂံၢ်ဖါကဟံးဖါပှ့ၤသၣ်တဖှဲးန့ၣ်ဖျီ, ထံၣ်မနုၤလီၤခွါတဲဝဲ, တၢ်နံၤထီၣ်သီၣ်မုၢ်ဂၤဖျီ, အ့ တဲဝဲတဝီသးပှၢ်ဒ်ဟဲတုၤလံ တဲဝဲဖုသးပှၢ်န့ၣ်ဟဲတုၤလံ, ဟါ, ဟဲတုၤလံဧါ, ကဲကၠီဝါတဲအီၤ ကတဲာ်ကတီၤပှၤသုကျိချံပှၤသၣ်နီၤ, မ့ၢ်မၢနသုခးမးခးနီၤဝါ, တတၢၢ်ကတၢၢ်န့ၣ် သးကခးဆိဝဲဆၢ, သးမ့ၢ်တတဲသုလၢခးဘၣ်န့ၣ် ခးတဂ့ၤအီၤနၤတဲအီၤ, ဘျီနီၢ်ဝါဒီးအပၢ်န့ၣ် ပှၤသူၣ်တနီၤသးတနီၤလံနၤ, တဘျီန့ၣ် သူၣ်တနီၤသးနီၤ ဖီလီၤပကၠီတဘိန့ၣ် ဖီလီၤပကၠီဘိန့ၣ် သူၣ်ဟဲက့ၤဆူၣ်ထီၣ်သးဟဲက့ၤဆူၣ်ကဲနၤဧၢ, ကၠီဝါန့ၣ်အိၣ်ခိးလီၤခိၣ်ဃဲ, နရိးလီၤတၢ်အူတၢ်ပီဖဲကျိဖျီခိၣ်ထီဝံၤလံ, တီၢ်ဖဲန့ၣ်လၢသဲခံန့ၣ် တၢ်ညိသီၣ်ညါပြီပြး, ပြီပြး, ဖံယၤဖိန့ၣ် တၢ်ကလုၢ်သီၣ်လၢ နသုတရၢသုအိၣ်လၢဟီမၢ, ယထံၣ်နသုလံ, မ့ၢ်တၢ်တနၤညါအံၤန့ၣ်, နသုသ့ၣ်တရၢန့ၣ် ယတပျဲက့ၤနသုနီတဂၤလၢၤဘၣ်, နသုမၤသံယလံၤမုၢ်, သုမၤသံယလံၤခွါ, သုမၤသံဒီးယဒံၣ်ယဖိဖိလံ, ကန့ၣ်ယကစုမးန့ၣ် သုဒီၣ်တီၤဒံး, နသုသ့ၣ်တရၢယတပျဲက့ၤပျဲလဲၤနသုနီတဂၤလၢၤဘၣ်, နသုမ့ၢ်တသံဘၣ်မးမးဒီး ယသးတမုာ်ဘၣ်. ပှၤကလုၢ်သီၣ်လံ, ပှၤကလုၢ်န့ၣ်သီၣ်လီၤလဲၤဝဲပှၢ်ဖိန့ၣ် သီၣ်ညါဖဲန့ၣ် ခံကထၢထၢသၢကထၢကလုၢ်ဒ်လီၤပျံၤလီၤဖုးနၤ, ပှၤတဖံးဖိန့ၣ်လၢသ့ၣ်ခံန့ၣ် ဖးပျဲညီလီၤညါဝူထီၣ်, သ့ၣ်လၢအူဒ့ညါဃိ, ဝ့ၢ် ကၠီဝါကၠီထံမးသးညါ တၢ်ဒုးဒုး လီၤပျံၤလီၤဖုး စုဖးထီခီၣ်ဖးထီနၤ, ညီညါသိယုၢ်လီၤနၤ မဲာ်သၣ်ချံခံဖျၢၣ်ဒီး ကဲတကဲမ့ၣ်အူအ့ၣ်ယလီၤ. ပှၤကၠီဝါဒီးကတဲာ်ကတီၤဘၣ်သးလံ ဟဲတဖိတဂ့ၤ ဟဲတဖိဒီးနဘျးထီၣ်လၢယကျိဒီးတၢ်တဲ ဆိကမိၣ်ဒီး ဝဲနၤဖုသးပှၢ်န့ၣ်ကွၢ်ကဲ နသုသ့ၣ်တရၢန့ၣ် သုမ့ၢ်တအဲၣ်ဒိးသံကိးဒဲးဝဲန့ၣ် ဟုဒံးယၤတၢ်လံၤမုၢ်တၢ်န့ၣ်လံ. သုမ့ၢ်ဟုဒံးယၤတၢ်လံၤမုၢ်တၢ်န့ၣ် ယကပျဲက့ၤနသုဒံး. ဝဲလၢန့ၣ် နီၢ်ဝါန့ၣ် ပှၤပျံၤဝဲတၢ်လၢဆ့ၣ်ကလီၤလၢအ့ၣ်ကလီၤလၢကနၤဧၢ, ကၠီဝါတၢ်တဲအီၤကဲ တၢ်ဖုဧၢ, အံၤဒ်ပျဲဟ့ၣ်နၤသ့ဝဲလဲၣ်နၤ, န့ၣ်နမ့ၢ်ဒၣ်ပှၤဝံပှၤနါဒီး နအိၣ်လၢနလီၢ်နကျဲဒီး, ဝဲဒၣ်ပကဲဒၣ်ပှၤကူပှၤကညီဒီး ပအိၣ်လၢပလီၢ်ပကျဲလီၤဒီး, ဟဲနဘၣ်လိၣ်တဲဟါတဂ့ၤ, နတဲန့ၣ်နဆိကမိၣ်အဘၣ်လံသးဧါ, ပှၤဝံပှၤနါအိၣ်လၢကျဲ ပှၤကူပှၤကညီလၢကျဲ, နသုဟဲလၢပတၢ်လီၢ်တၢ်ကျဲတမ့ၢ်ဧါ, လၢတမၤသံဘၣ်ဒီးယဒံၣ်ဖိဖိလံၤဘၣ်, မ့မ့ၢ်ဒ်န့ၣ်ဒုး သုမ့ၢ်တဟ့ၣ်အတၢ်ပိာ်မုၣ်တဂၤ တၢ်လံၤမုၣ်တဂၤန့ၣ်မးဒီး, အီၣ်တုၤအီၣ်ကျီၤသုကွၢ်န့ၣ်လီၤ. ပှၤတဲကတၢၢ်န့ၣ် ဟဲတဖိလံ လဲၤတဖိန့ၣ် ကၠီဝါကျိပာ်ဝဲလံနၤ ကၠီဝါကျိပာ်ဝဲလံနၤ တဲဝဲ ဘၣ်ဘ့သးနၢပှၢ်န့ၣ် ဖျိးဒၣ်လီၢ်ခံမုၢ်ကျူမုၢ်ကျူမုၢ် ကီးပသူလံ ကီးပသူန့ၣ် ပှၤက့ၤစံၣ်ဒၣ်လီၢ်ခံ ဃူဃါဃူဃါဃူဃါ ကဲထီၣ်ဒီးလၢသ့ၣ်ခံန့ၣ် ဝဲက့ၤကအုကစွါလၢသ့ၣ်ခံန့ၣ် ဝ့ၢ်ဒီး ဖါသ့ၣ်ဂံၢ်ကွၢ်ဖျီတၢ်တဲအီၤခွါ ဝ့ၢ်တၢ်ဒုးနခးထံၣ်တခွဲးတသံမၢတဲဝဲဒၣ် တသံဘၣ် ကၠီဝါတၢ်တဲအီၤ တၢ်တဒုအံၤပှ့ၢ် ပာ်ကၠိထိၣ်ရၤနၤ ယရိးတၢ်အူတၢ်ပီဖးန့ၢ်လံဒီး ယခးတဘၢဘၢဒီး ခးခံထံၣ်လံဒီး တသံဒံးဖဲလဲၣ်နၤ ပှၤကၠီဝါန့ၣ်သ့ၣ်လီၤကမၢကမၣ်ယနၤ ကၠီဖီန့ၣ်တၢ်ကလုၢ်သီၣ်လံ လၢသ့ၣ်ခံန့ၣ် နသုသ့ၣ်တရၢန့ၣ် နသုကျိသုဝၣ် နသုတၢ်အူတၢ်ပီအိၣ်ဖျဲၣ်အိၣ်န့ၣ် တမ့ၢ်နသုမၤယၤကန့ၢ်ဘၣ်. ယၤန့ၣ်ယသုတန့ၢ်ဘၣ်. ယမ့ၢ်ဒၣ်တၢ်ဝံတၢ်နါတကလုာ်ဒိၣ်လီၤကတၢၢ်လီၤဖဲတၢ်လီၢ်တၢ်ကျဲဝဲန့ၣ်, နသုဟဲလီၤဖဲယလီၢ်ယကျဲန့ၣ်, ယမၤကဒါနသုမဲာ်သၣ်လၢာ်လံ, တမ့ၢ်လၢသုထွဲးထီၣ်ဘၣ် ဒုးကန့ၢ်အဂီၢ်ဒီးသုတဘၣ်လိၣ်မုၢ်လၢ်နီတဂ့ၤ. ယတပျဲက့ၤနသုနီတဂၤဘၣ်. ယကအီၣ်တုၤကအီၣ်ကလီနသုတဂၤဝံၤတဂၤ, တဂၤတဝံၤတဂၤ, တဂၤမးယတပာ်တ့ၢ်လၢၤဘၣ်တဘျီညါအံၤန့ၣ်. တဘျီဒီး နီၢ်ဝါပၢ်န့ၣ် ပျံၤလံ ကဲဖိဒိၣ်, မၤက့ၤလီၤနၤ တၢ်တဲအီၤတံၢ်တဲ ကၠီဝါတဲအီၤမၤကလဲၣ်မၤကလီတဲဘၣ်ဘၣ် တၢ်တဲအီၤဖါတံၢ်ဧၢ, ခိးကွၢ်တုၤလၢမုၢ်ဝါထီၣ်မး ဘၣ်ဃုကျဲလၢအဂုၤအဂၤတဘိဘိ, အခါအံၤမုၢ်နၤတၢ်ခဲအံၤ စံၣ်ဘျဲၣ်စံၣ်စံၣ်နာ်က့သ့ၣ်ဘၣ်ယၤ တလီၤဆီလဲၣ်နၤ. တဘျီနီၢ်ဝါပၢ်န့ၣ်မၤတဘၣ်လၢၤဘၣ်, ပိာ်ဟုတံၢ်သးလၢအဖိမုၣ်န့ၣ် ဖဲသ့ၣ်ခီၣ်ထံးန့ၣ် အိၣ်ဖဲပှၤလီၢ်ခံန့ၣ်, ပှၤမ့ၢ်ဖးကဟံးဖးဖုသးဒ် စုတနီၤခီၣ်တနီၤနၢ်ဟူတဝဲတဝီသးပှၢ်န့ၣ်အကလုၢ်န့ၣ် ပှၤလီၤပျံၤလီၤဖုးဒီး တဘျီန့ၣ် တၢ်တွဲဖုသးပှၢ်လၢသ့ၣ်ခံန့ၣ် လ့ၣ်လီၤလိၤလ့ၣ်လီၤယီၢ်ထူပှဲၤလီၤလိၤထူပှဲၤလီၤယီၢ်ဖဲန့ၣ် ထံၣ်ကံထံၣ်မ့ၢ်ပဲလီၤတၢ်ပူၤလီၢ်ပူၤတ့ၢ်တကၠိကၠိဒံးဘၣ်ဘၣ်. ပှၤဖဲန့ၣ်တယၤဖိန့ၣ် ဖးပျဲညီလီၤညါထီၣ် ညီဒီးလံ, ကၠီဖိန့ၣ် အဝဲတတဲအါတဲစှၤဘၣ် ဟဲတဖိလံနၤ, ဟဲတဖိန့ၣ် ပှၤမ့ၢ်ဘၣ်ဃးလၢ ကၠီဝါန့ၣ်တဲဝဲကၠီသ့ၣ်ဂံၢ်န့ၣ် တၢ်တဲအီၤခွါသ့ၣ်ဂံၢ် ခးဖၠါယခံ, ကၠီဖိန့ၣ်ကျီပာ်ဒီးလံနၤ ကျီပာ်ဒီးမ့ၢ်ခံထံၣ်န့ၣ် တၢ်တဒုန့ၣ်ဖျိးညါဖဲန့ၣ်တကဒါခံကဒါ, ပှၤဘျီန့ၣ် ဖါသ့ၣ်ဂံၢ်ဒီးကၠီဝါခံန့ၣ် တဟံးထီၣ်ကရီကျိချံနၤ, ပှၤနၤတံၢ်လီၤယၤတံၢ်လီၤန့ၣ်, ပှၤတၢ်တွဲကၠီဝါန့ၣ်တံၢ်လီၤဝဲဝံၤဒီး ရိးတၢ်အူတၢ်ပီန့ၣ် ပီကတၢၢ်လၢနၤ, တပညိၣ်ဃီဝဲဒီး ဝ့ၢ်ဖုသးပှၢ်န့ၣ် ဟဲညါတဖိညါ ကၠီဝါန့ၣ်သီၣ်ညါ ကၠီဝါဖျါညါဝူဘၣ် ဘၣ်ဒီးသ့ၣ်ဖဲတၢ်ကပၤထံးဖဲန့ၣ်တခိၣ်န့ၣ် ဘၣ်အူန့ၣ် ပှၤကၠီဝါသးပအိၣ်လံ ဂဲၤထၢၣ်က့ၤတန့ၢ်လၢၤနၤဧၢ, ကၠီဖိန့ၣ် ဖုသးပှၢ်န့ၣ် ဟဲစံၣ်ညါတူတူတူ ဟဲစံၣ်တုၤန့ၣ်တၢ်တွဲဒၣ်, ဖးပျဲကွၢ်လီၤဝဲကၠီဝါန့ၣ်ဒီး ဆိကမိၣ်ဒီး ကပှီၤသံက့ၤလၢတဘျီဃီလဲၣ် ဆိကမိၣ်, တယၢ်ဒီးစုန့ၣ် ပှၤလၢတယၢ်ဒီးစုန့ၣ် ကၠီဖှ့ၣ်သၣ်ဒီးဖါကဟံးခံဂၤန့ၣ် ကျိပာ်အိၣ်ဒီးလံနၤ, ကျိပာ်အိၣ်ဒီးဖဲန့ၣ် ပှၤဖုသးပှၢ်န့ၣ် အပူၤတၢ်တၢ်နၤဒီး ပှၤလ့ၣ်တဂၤဒီးမၤစိာ်တၢ်ခံဂၤ မၤစိာ်တၢ်ဖဲလဲၣ်, ပှၤဃီအဂီၤသးန့ၣ် ကဟဲစံၣ်လူၤတဖိလီၤ, ပှၤလၢကဟဲစံၣ်လူၤတဖိန့ၣ် ပှၤကၠီဝါန့ၣ် ကဂဲၤထၢၣ်ကပျးက့ၤ ပှၤသးပအိၣ်ဂဲၤထၢၣ်တန့ၢ်လီၤ ဖးပျဲပျ့ၢ်လၢန့ၢ်လၢခီၣ်တကပၤ ပှၤပျ့ၢ်လၢခီၣ်တကပၤန့ၣ် ဖဲထုးဝဲခီၣ်န့ၣ် ပှၤတၢ်ဟဲက့ၤတူၢ်ညါရီၤရီၤရီၤ, ပှၤတၢ်ကွၢ်လီၤဝဲကၠီဝါန့ၣ် တၢ်ပှၤတဂၤဖဲထုးဒီးလၢခီၣ်တဖဲလဲၣ် ပှၤတဆ့လၢာ်လိၤနၤဧၢ, ပှၤလၢန့ၣ်ကၠီဝါန့ၣ်ဘၣ်ဒိဖးန့ၢ်နၤ, တဘျီန့ၣ် ပှၤဖုသးပှၢ်န့ၣ် ဟဲဒီးဘိကတုၤလၢဖါဖှ့ၣ်သၣ်လၢဖါကဟံးအိၣ်လံ ခံဂၤန့ၣ်ကွၢ်ဒၣ်ပျံၤတပှၢ်တၢၢ်, ကွၢ်တၢ်ခးဒီးကျိတမီၢ်န့ၣ် တၢ်တဘၣ်တၢ်နီတမံၤန့ၣ် တၢ်ဟဲပျးန့ၣ် မဲာ်သၣ်လီၤပျံၤလီၤဖုးယါန့ၣ် ခံဂၤန့ၣ်စံၣ်တဘၣ်ပိာ်တဘၣ် ဆၢတကွၢ်တၢ်တူၢ်လၢနၤ, တၢ်ဟဲတဖိဃီဘိကတုၤန့ၣ် လၢဖါသ့ၣ်ဂံၢ်န့ၣ် တုၤလီၤကျိချ့ဝံၤလီၤနၤ, တုၤလီၤဝံၤန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်န့ၣ် ဖုသးပှၢ်အဘၣ်ဒီးဖဲကပၤဖဲန့ၣ်တထံၣ်န့ၣ် ပှၤလီၤထီၣ်ခိၣ်ပာ်အိၣ်, လီၤထီၣ်ခိၣ်ပၢန့ၣ် တၢ်တဲပှၤဂဲၤပျုၢ်တဆံထီၣ်သးန့ၣ်နၤ ဝဲတသံဘၣ်စ့နၤ, ကၠီဝါန့ၣ်သးလၢာ်တကဲလံနၤ, တဘျီန့ၣ်နၤ ပှၤမ့ၢ်ကၠီဝါတၢ်တဲကဲခွါသ့ၣ်ဂံၢ်ဧၢ ဖဲထုးဆိကၠီခီၣ်ထံးတဝဲဒၣ်, ဖါသ့ၣ်ဂံၢ်လဲၤတဖိအတူၢ်တူၢ် ဖဲထုးဝဲအခီၣ်လၢအစံၣ်တကပၤ ကၠီဝါန့ၣ် ဖဲထုးလၢအခီၣ်ထွဲတကပၤနၤ ဖုသးပှၢ်န့ၣ် ကဂဲၤထၢၣ်ဒီးဂဲၤထၢၣ်တသ့နၤ ပှၤတတီဘိန့ၣ် ပှ့ၤထုးဆ့ဆိဝဲခံဂၤန့ၣ် ပှ့ၤတပျၢ်ဖိန့ၣ်ခံဂၤန့ၣ် ဖျိးညါကျိမုကျိမုကျိမုဘၣ်အူ, ကျိမုကျိမုကျိမုဘၣ်အူ, ကၠီဝါန့ၣ်လဲၤဘၣ်ထုးဒၣ်သ့ၣ်ဖဲန့ၣ်ခိၣ်န့ၣ်ထီၣ်, ဝဲကၠီဝါန့ၣ် ဝဲတၢ်တွဲကူးလီၤလၢအသူၣ်ညါယဲနၤ, ဘၣ်ဒိဖးန့ၢ်နၤကၠီဝါန့ၣ် ဝဲဘၣ်ဒိန့ၣ် တမ့ၢ်ပၢၢ်တုၤလၢတၢ်သံဒံးဘၣ်, သးပအိၣ်နၤပအိၣ်ဒံးဘၣ်ဒီးကဘၣ်ဘၣ်ဒိလၢဒွဲတကၠိၣ်ကၠိၣ်နၤဧၢ, ဖါသ့ၣ်ဂံၢ်န့ၣ်ဖျိးန့ၢ်န့ၣ်တကပၤ, မ့မ့ၢ်ဖါကဟံးဖါဖှ့ၣ်သၣ်မၤတၢ်တဘၣ်မၤတၢ်တပူၤလၢၤဘၣ်, ကွၢ်တၢ်ကိာ်ပူၤအီၤထီၣ်မးနၤ, ထွဲဒီးက့ၤခီမးတဖျိးလီၤ ပျံၤသပှၢ်ကတၢၢ်န့ၣ်, တဘျီန့ၣ် တၢ်တွဲတဝီသးပှၢ်န့ၣ် ကမၤသံဆိလၢကၠီဝါတဂၤနၤဧၢ, မၤသးလၢတဂၤမၤသးတၢ်အၢလၢကတၢၢ်စဲးဝဲနၤ, တဘျီန့ၣ်တၢ်တွဲဒၣ် အဝဲဟဲဃီၤဖြီဖြီဖြီန့ၣ် ဟဲတအုးဒီးဖဲကၠီဝါခီၣ်ထံးန့ၣ် ယီၤလီၤကၠီဝါသးန့ၣ်ပှၤန့ၣ် ထီ နဒုးသ့ဘၣ်လံ, သ့ဘၣ်လံ, ဝဲတယၤက့န့ၣ်, ဝဲတချုးတယၤန့ၣ် နီၢ်ဝါန့ၣ် ကွၢ်တၢ်ခိတၢ်ဃၢၤဘၣ်မၤစၢၤကလဲၣ်, ထံၣ်လၢကၠီဝါအကျိတခိၣ်န့ၣ် တၢ်ဖျိးတၢ်န့ၣ် ဖျိးတဘိတယံၤလၢနီၢ်ဝါယံၤဘၣ်, နီၢ်ဝါန့ၣ် လဲၤစံၣ်ပျ့ၤထီၣ်န့ၣ် အကျိန့ၣ် တူတူတူလဲၤစံၣ်ပျီပူၤပာ်ပူၤပာ်ဒီး, ဖုသးပှၢ်န့ၣ်ကွၢ်ဃီၤလၢန, ဖုသးပှၢ်န့ၣ်ကွၢ်ဃီၤန့ၣ် ဟဲ, နပိာ်မုၣ်တပ့ၢ်န့ၣ် နကခးစိတၢ်ဒံးဧါ တဘျီဝဲတမၤသံမၤကၠီဝါဒံးဒီး, ပှၤဝဲဟဲစံၣ်တဖိလံနၤ, ဟဲစံၣ်တဖိနီၢ်ဝါအိၣ်န့ၣ်, နီၢ်ဝါန့ၣ် ဝ့ၢ်လဲၤပျံၤပှၤတဲန့ၣ် ဘံၣ်လီၤမဲာ်သၣ်ခးယီၤနၤ, ဘံၣ်လီၤမဲာ်သၣ်ခးတဘျီတန့ၣ် တၢ်ပဲဘၣ်ဒီးဖဲသးန့ၣ်ပှၤန့ၣ် ဝူဘၣ်, ကဲရ့လီၤဖဲကၠီဝါနၢ်ပာ်ထံးန့ၣ် ဘၣ်, ကဘီသိလံ, ပှၤကၠီဝါဒံးတၢ်ဃုထၢလၢၤဘၣ်, ကျိဒံးဘၣ်ဒီးခးတန့ၢ်တဝီမးတၢ်တဒုန့ၣ်, ပှၤတဘျီန့ၣ် ဝဲနီၢ်ဝါလၢအပၢ်ဟ့ၣ်အဒီတၢ်အူတၢ်ပီတဘ့ၣ်န့ၣ် ထုးဒီးပာ်ဒီတၢ်အူတၢ်ပီန့ၣ် ဖုသးပှၢ်န့ၣ်ကဂၢၤထၢၣ်နၤ, လၢကဂၢၤထၢၣ်န့ၣ် ဖးပျဲတၢ်အုးလီၤဖဲသးန့ၣ်ပှၢ်လီၤန့ၣ် ကၠီကၠီ, ဝ့ၢ်တဘျီညါန့ၣ် ဖုသးပှၢ်န့ၣ်ကိးပသူလံ, နကိးပသူန့ၣ် ကၠီဝါကိးပသူပၠးခံလီၤ, ဝ့ၢ်ခွါသ့ဂ့ၤ, မၤစၢၤ မၤစၢၤ မၤစၢၤနၤ, ခွါသ့ဂ့ၤဒီး ပှၤထုးထီၣ်ဝဲဒီန့ၣ် လဲၤတယါတူတူတူန့ၣ် ဝ့ၢ်ခံဂၤန့ၣ် နၤတဂုၤယၤတၢနၤ, ဖးက့ၤဖးပှဲၤသးဟ့, ဒ်လဲၣ်ဒ်လဲၣ်ဒ်လဲၣ်န့ၣ် တဒုဒုမ့ၢ်ဒီးဂဲၤထီၣ်တန့ၢ်တဝီလၢၤဘၣ်နၤ, တကိးခွါလၢန့ၣ်ခံဂၤယါတပျၢၤထုးလံဒီး, ခံဂၤန့ၣ်ထုးဒီးဃဲၤထုးဒီးကွၢ်လဲၤလီၤပျီပျီန့ၣ် ကျီစုကျီခီၣ်န့ၣ် ကွၢ်ဖဲကဘၣ်န့ၣ်, ပှၤဂ့ၤလီၤတဘၣ်တမူတကိး မ့ၢ်ဘၣ်တမူတကိးတထွံၣ်သံနၤဝဲန့ၣ် ကၠီဝါန့ၣ် တအုၣ်ဒီးတအုၣ်ဖဲသးပိၢ်ထီဒီးသးပိၢ်ထီန့ၣ် တအုၣ်ဖဲန့ၣ်ခံထံၣ်သၢထံၣ်န့ၣ်, ပှၤကိးပသူ, ကိးပသူတပျၢ်ဖိန့ၣ် ဂဲၤပျုၢ်န့ၣ်သ့ၣ်ဂ့ၤဘၣ်တအိၣ်လၢၤဒီး, ဂ့ၤဘၣ်လီၤကၢ်လၢကၠီ, ပျၢ်ဖိန့ၣ် အိၣ်မးဘှ့ယုၢ် ဒီးသံဝဲဒၣ်, သံဒီးတထံၣ်န့ၣ်, နအုၣ်ဒီးတထံၣ်န့ၣ် ပှၤ နထံၣ်န့ၣ် လီၤဆီဒီးပှၤသံလၢအအုၣ်ပိာ်ထီၣ်သ့န့ၣ်မး, ပှၤကၠီဝါဒီး ကၠီသ့ဂ့ၤဖးက့ၤဖးပှဲၤသးန့ၣ် ဂုာ်ခံကၠီ, ဂုာ်ခံကၠီန့ၣ် ဟဲက့ၤဃီၤဖြီဖြီဖြီ, တုၤဒီးဖဲ တၢ်တဲဝဲဒၣ် နီၢ်ဝါဝါဒီးအပၢ်အိၣ်လီၤန့ၣ်, ပှၤကၠီဝါန့ၣ် ကွၢ်ထီၣ်ဝဲနီၢ်ဝါမဲာ်သၣ်န့ၣ်, ဖျီတၢ်တဲအခွါမုၣ်, တၢ်ဘျုးတဆံးဘၣ် တဲဝဲဒၣ်, နမ့ၢ်နမၤစၢၤသးဘၣ်ဒီး ဘၣ်ဒီးမုၢ်ဒ်သးတဒ်လီၤတိၢ်ဒီးသးလဲၤညါက့လီၤနၤ, အဃိန့ၣ် တၢ်ဘျုးလီၤ လၢနခးစၢၤသးန့ၣ် သ့ၣ်ညါဘၣ် တၢ်တဲအီၤခွါဧၢ, တၢ်ဘျုးတၢ်ဘျုးအါတယၤဘၣ်ဘၣ် တဲဝဲဒၣ် သူၣ်ကိၢ်သးဂီၤတၢ်နစုဂီၢ်ယိာ်ဒီး ဘၣ်မနုၤဃိလဲၣ်, နမ့ၢ်တအိၣ်လီၤဘၣ်ဒီး နမ့ၢ်သံဒီးယသံပၠးနသုခံယလီၤ, ဘၣ်မနုၤတုၤလၢနမ့ၢ်တအိၣ်လီၤလၢပှၤမၤစၢၤဘၣ်တအိၣ်နီတဂၤလၢၤဘၣ်, မၤစၢၤနၤဂုၤဂၤတအိၣ်ဒီး ဘၣ်ခးတမှံခးကၠီကျီမ့ၢ်ခးဘၣ်ဘၣ်သ့ၣ်ညါဘံၣ်လီၤမ့ၢ်ခးတမှံလီၤ, နခးတၢ်န့ၣ်ဘၣ်လီၤဒီး ဘၣ်တီတီဖဲသးန့ၣ်ပှၢ်လီၤ တဲဝဲဖျိးတၢ်လီၢ်ခံန့ၣ် တၢ်ဘျုးတၢ်တဲအခွါမုၣ်, ဘၣ်နီတမံၤဘၣ် တဘျီန့ၣ် ကၠီဝါန့ၣ် နီၢ်ဝါန့ၣ် ဟဲက့ၤ ဟဲက့ၤဖဲပၢ်ဖျီၣ်ပၢ်တဲဝဲဒၣ်, မၤဘၣ်လီၤဘၣ်တဲဝဲ, သံလၢအီၤတဲဝဲ ဖိဒိၣ်, မ့မ့ၢ်လၢဖုသးပှၢ်သံလံ, မ့မ့ၢ်လၢအဒံၣ်ဖိဖိလံၤဒီး ကဟဲလူၤဝဲဒံး တဟဲလူၤဝဲဒံး တဘၣ်ဒံးဘၣ် တၢ်တဲအီၤ, ပှၤပလိာ်ကဲကနၣ်တၢ်ဒုးန့ၣ် အသွံၣ်အသဲလၢနၢပှၢ်တပှၢ်တၢၢ်န့ၣ် ပှၢ်နၢဆံနၤ, ခံဂၤသၢဂၤလွံၢ်ဂၤန့ၣ် ပှၢ်ဘိဘိကဘီတအိၣ် ဘိဘိကဘီတအိၣ်နၤ, တဘျီန့ၣ် ထံဖိနိဖိလၢဒ့ၣ်ပာ်ဝဲဒၣ်ဖဲ တၢ်မုၢ်ဒုးတၢၢ်ပူၤ စဲးဖိတမှဲးဖိန့ၣ် ပှၢ်သ့ဃဲၤဂ့ၤမဲာ်သၣ်ဖဲန့ၣ် တကၠီ, ဘၣ်စုဘၣ်ကၠီဖဲန့ၣ် စဲးမှဲးလီၤတၢ်ထံဖိနိဖိတၢ်တအိၣ်ယဲဘၣ်. ပှၢ်နၤတဘျီန့ၣ် မ့မ့ၢ်လၢ ကၠီသ့ဂ့ၢ်န့ၣ် အဲၣ်ဒိးသ့ၣ်ညါသ့ၣ်ခိးဝဲဒၣ်ဘၣ်ဃးလၢဖါတံၢ်နီၢ်ဝါပၢ်ဂ့ၢ်အကျိၤက့ၤ, ပှၢ်ဆ့ၣ်နီၤတဲတကိးဒၣ်ဖဲန့ၣ် နံၤနူၤ နံၤနူၤ နံၤနူၤနၤဧၢ. တဘျီန့ၣ် ကၠီသ့ဂ့ၢ်န့ၣ် သံကွၢ်ဝဲနီၢ်ဝါပၢ်န့ၣ် တမ့ၢ်ဘၣ်တၢ်တဲအီၤဖါတံၢ် ပှၢ်နအိၣ်ဒၣ်လၢပှၤသးပှၤကျါယဲန့ၣ်ဒီး နကလးဘိကဟးညီဒီး ဒီးတၢ်ဂ့ၢ်တၢ်ကျိၤန့ၣ် ဟဲစးထီၣ်သးခီၣ်ထံးခီၣ်ဘိယၤဒၣ် နဟဲအိၣ်ဒၣ်လၢခီၣ်ထံးခီၣ်ဘိနတကျၢၤတၢ်န့ၣ် ဒီးယကွၢ်ဘၣ်န့ၣ် နဃိၣ်လီၤဃဲၤလီၤရၤလံ တနံၤနဘါတအိၣ်လၢၤ မ့ၢ်နတဲပၠးဘၣ်တၢ်ဂ့ၢ်တၢ်ကျိၤကသ့ဒီးယၤနၤ ပအဲၣ်ဒိးသ့ၣ်ညါယဲဖါတံၢ် တဲပၠးဒုးတဲပၠးသ့မၢ ဖါတံၢ်ကတဲပၠးနသုဝဲဒၣ်. ပှၢ်တၢ်လၢတၢ်အုးဟဲက့ၤကၠီသးတၢတၢကတၢၢ်န့ၣ် သးထံၣ်ပှၤတဝီဖျၢၣ်ဒီးဃံဃံလၤလၤက့ၤ ဒီးတဝီသးပှၢ်န့ၣ် သးဘၣ်အိၣ်ဒီးဖဲန့ၣ် အိၣ်ဒီးလံၤမုၣ်ခံဂၤန့ၣ် ဒီးခီၣ်ထံးခီၣ်ဘိခါန့ၣ် စံးမ့ၢ်သးလၢပှၤကူပှၤကညီယဲ တၢ်မၤပအိၣ်လၢဟံၣ်ဒီး ပဘၣ်ဖံးဘၣ်မၤတၢ်လၢဃုာ်လၢသံၣ်ယဲ တၢ်မၤတၢ်တၢ်ပှၤဝံပှၤနါဒူတဝီဟဲ ဖီတ့ၢ်အီၣ်တၢ်ခီၣ်ထံးခီၣ်ဘိအဆိကမိၣ်သး ကသူဟီၣ်ဘီၣ်ဝ့ၢ်ဝ့ၢ်ဘဲဘဲ အီၣ်ဘၣ်ဒုးအီၣ်ဘၣ်တဘျီခံဘျီယဲ တၢ်မၤလၢခံန့ၣ် ယထံၣ်လၢအလံၤမုၣ်ဒီးအဖုၣ်န့ၣ် ဖီအီၣ်တ့ၢ်အီၣ်န့ၣ် ဘၣ်လၢပှၤကညီစုနၢခီၣ်နၢ ဒီးတၢ်လီၤမၢလၢညါန့ၣ် တၢ်ပှၤကညီန့ၣ် ဟဲလၢသးမဲာ်ညါအိၣ်တဂၤခံဂၤန့ၣ် သးထံၣ်ဒီး တၢ်ဖဲတတီၤညါအံၤ ယတထံၣ်လၢၤဘၣ် လီၤမၢ်လံ တထံၣ်ဟဲပျဲမၤလီၤ ဒီးသးတယာ်တၢ်ခိတၢ်ခံတဘၣ်ယံၤဘၣ် အဃိန့ၣ်ဒီး သးမ့ၢ်သးထံၣ်ဖဲပှၤကူပှၤကညီန့ၣ် တဲဝဲဒၣ် ဖီအီၣ်ပှၤကူပှၤကညီန့ၣ် အီၣ်က့ၤကသူဟီၣ်ဘီၣ်တဘူၣ်လၢၤ ဘၣ်အီၣ်န့ၢ်ဆူၣ်က့ၤလၢ မ့ၤဝါဝါယဲန့ၣ် တမ့ၢ်တဲဒီးလၢပှၤဝံပှၤနါဒီး အကျၢလဲၤဖံးလဲၤမၤဒီးက့ၤ ယတယာ်တဘၣ်ယံၤဘၣ်နၤ အဃိန့ၣ် ဟဲက့ၤတုၤဒီး ဟဲက့ၤတုၤန့ၣ် မုၢ်နၤတၢ်ခံးန့ၣ် ကမံလၢတီၤခိၣ်ဒီးမံတအဲၣ်ဘၣ်. မၢသးမံလၢဒီးကိးပူၤဒ်သိးအဝဲသ့ၣ်သ့ၣ်န့ၣ်, ဒီးကိးပူၤအီၤဒုးတလီၤဃာ်ပှၤကူပှၤကညီဒီးကိးပူၤ ဒ်သိးနသုထံၣ်အသိးလီၤ ဖိဒိၣ်ဧၢ, ဒီးတၢ်ဃံတၢ်ကွဲပှၤကညီခိၣ်ကိးမနၤခိၣ်ကိးန့ၣ်, အဃိန့ၣ်န့ၣ် တၢ်ဝံတၢ်နါတၢ်ဒီဖုလံၤယါန့ၣ် တၢ်ကဲဒၣ်ပှၤဝံပှၤနါ, တုၤလၢအဝဲသ့ၣ်သ့ၣ်မ့ၢ်မံလီၤန့ၣ်န့ၣ်, အမိၢ်ပှၢ်န့ၣ်ဆီတလဲက့ၤလၢ တၢ်ဝံတၢ်နါလီၤပျံၤလီၤဖုး, တကးဘၣ်တၢ်မ့ၢ်နီၢ်သးတထံၣ်ထံၣ်န့ၣ် ကွၢ်ဃီၤသးန့ၣ် မဲာ်သၣ်ချံပူၤဂီၤဟူဒီး မ့ၢ်လီၤစွဲမနုၤလီၤစဲး ဒီးအကၠိနၢပၠး, သးဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ် တၢ်သးမံတဘူၣ်ဘၣ်, သးအိၣ်ဖဲတၢ်နၢၢ်ထံးန့ၣ် သးဘၣ်ကိးမံညါကိးမုၢ်နံၤ ကိးမုၢ်နံၤ, သးလဲၤလၢဃုာ်လဲၤလၢသံၣ်န့ၣ် သးဘၣ်မံကၠိမံခ့, ဟဲက့ၤန့ၣ်တၢ်တမံဘၣ်တဂ့ၤဘၣ်, တၢ်မ့ၢ်မံကမၣ်ဘၣ်သးဒီးမ့ၢ်ပှၤကအီၣ်သးဟါ, ဒီးသးပျံၤတၢ်က့ၤ ဒ်သိးနသုထံၣ်အသိးလီၤ တၢ်တဲအီၤဖိဒိၣ်, ဂ့ၤကျါဒီးသုမၤစၢၤဖါတံၢ်, သုမ့ၢ်တမၤစၢၤဖါတံၢ်ဘၣ်န့ၣ်ဘၣ်ဒီး, အဝဲအီၣ်ပှၤကူပှၤကညီမ့ၢ်တအိၣ်လီၤဒီး အိၣ်ထီၣ်က့ၤယၤတဂၤဒီး ကစ့ယၤက့ၤလီၤ. ဖါသ့ၣ်ဂံၢ်န့ၣ်ကနၣ်ဂီၤဃဲက့ၤ, တၢ်ဂ့ၢ်တၢ်ကျိၤန့ၣ်ဒ်အံၤဟီမၢ်နီၤ တၢ်တဲအီၤဖါတံၢ်, ကဲ မ့ၢ်န့ၣ်ဒ်မံၤမံၤတမံၤမံၤဒီးခွါဧၢ, မၤဂ့ၤက့ၤလီၤတၢ်တနၤညါအံၤအဂီၢ်န့ၣ်, နဆိကမိၣ်ဒီးအဖိအလံၤဖဲပှၤသဝီဖိတဖုန့ၣ် ကဟဲလူၤဘၣ်ဒံးဧါ. ကၠီဝါတဲအီၤတဲယၤတဘၣ်ဒံးဘၣ် တဲလီၤတံၢ်တဘၣ်ဒံးဘၣ်, တမ့မ့ၢ်လၢအကမိၢ်ပှၢ်တဒုဒု, အကစၢ်မိၢ်ဝဲဒၣ်တဝီသးပှၢ်ဖုသးပှၢ်ခိၣ်ကတၢၢ်တဒုဒုသံလံနၤဧၢ, အိၣ်ထီၣ်က့ၤလၢအဒံၣ်ဖိဖိလံၤ, တၢ်မ့ၢ်အဒုအါဒု တၢ်မ့ၢ်ဟဲပတဖိဒိၣ်ဒု ပှၤသးတၢ်ဖံးတၢ်မၤဒုကနးဒိၣ်န့ၢ်အလီၢ်တစဲးဖိ, တၢ်မုာ်ခါခါဒီး တထံၣ်လၢဟဲပၢၢ်ထီၣ်ဒံးဘၣ်, တမံၤတမံၤဒီး သုမ့ၢ်ဘၣ်သးအိၣ်ဘူးအိၣ်သါ မ့ၢ်ဘၣ်သးမံဂဲၤဒီး, မံတခီ အိၣ်ဘူးအိၣ်သါတခီ မံထီၣ်ဂံၢ်မံထီၣ်ဘါ တၢ်တဲအီၤ လၢကူၣ်သ့ၣ်တဖၣ်န့ၣ် တ့ၢ်လၢၤပာ်ဝဲကျိချံပှၤသးကတဲာ်ကတီၤပာ်ဝံၤလံ. တဘျီန့ၣ် တၢ်ဒွဲနီၢ်ဝါပၢ်တဂၤ နီၢ်ဝါဝါတဂၤ, အဝဲဒၣ်ဖါကဟံးဖးဖှံသၣ်န့ၣ်, ဒီးဖါသ့ၣ်ဂံၢ်န့ၣ် ပှၤလၢတၢ်လီၤဘှံးလီၤတီၤန့ၣ် တၢ်ဒွဲတီၢ်လီၤဒီးမံညါနီၤ. တဘျီအိၣ်ထီၣ်က့ၤကၠီဝါတဂၤန့ၣ် မံဒ်မံတန့ၢ်ဘၣ်, တၢ်သူၣ်ကိၢ်သးဝါတၢ်ဟဲကဲသးယဲဒုး တၢ်ဖံးတၢ်မၤဒ်တဝံၤဘၣ်ဒီးမံတန့ၢ်ဒံးဘၣ်နၤဧၢ. သ့ၣ်ညါလၢတၢ်အၢတၢ်သီဒုးကဘၣ်ဟဲဒံး, ကွၢ်လီၤပှၤသၢဂၤလွံၢ်ဂၤယဲၢ်န့ၣ် အတၢ်မံသးသီကြီကြီ ကၠီဝါန့ၣ်နံၤထီၣ်ကမူကမူမူလီၤန့ၣ်, ကၠီဝါန့ၣ်အိၣ်ခိးဒီးတၢ်န့ၣ်လီၤ. နနီၤ, ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢကၠီဝါဒီးကၠီသ့ၣ်ဂံၢ်, ကၠီဝါဒီးကၠီသ့ၣ်ဂံၢ်နၤနီၤ, တၢ် 17 ကူာ်ဒုး ပကမၤပတုာ်ဖဲတစဲးဖိဒီး, အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘုၣ်သီခါဖီခိၣ်မ့ၢ်ဒီးဝံသးစူၤလီၤနၤနီၤ. အဃိန့ၣ် တၢ်တဲဒ်မ့ၢ်ပိာ်မိၣ်ထဲလဲၣ်ဒ်ယၤဒ်တယၤတဘၣ်ယံၤဘၣ်. အဃိန့ၣ် ဖါကၠီဝါန့ၣ်သ့ၣ် ကဖျဲးထဲလဲၣ်တဖျဲးထဲလဲၣ်တယၤတဘၣ်ဘၣ်. တၢ်တဲတခါဒီး တၢ်အကစၢ်တဲဝဲက့န့ၣ်ဒီး ယတဲပျးဝဲခံလီၤ. သုတဘၣ်လိၣ်ပာ်ဒ့ၣ်ပာ်ကမၣ်ယၤတဂ့ၤနၤနီၤ. တနီၤနီၤဒီး ထံၣ်လၢ comment အိၣ်တဂၤတဲဒၣ်ဒီး ကၠီဝါန့ၣ် အကျၢၤတၢ်အူတၢ်ပီဖဲအူလီၤကျိပျီလၢကၠီမူဒုလီၤမ့ၢ်ဧါ. တၢ်အူတၢ်ပီလၢကၢ်ဃၢၤလဲၤန့ၢ်အဖိလီၤ. တၢ်ခါန့ၣ်ဒ်ယတယၤတဘၣ်ယံၤဘၣ်နီၤ. တၢ်ပှၤတဲယန့ၣ် ယတဲပျးခံယန့ၣ်လီၤ. အဃိန့ၣ် တၢ်လၢတၢ်တဲဒ်သုတလိၣ်ဟံးန့ၢ်ရ့ဘၣ်, သုကနၣ်မုာ်နၢ်ယန့ၣ်ကဲလံ. တဘျီတခီၣ်န့ၣ် တၢ်တဲဒ်လၢအဂ့ၢ်ဘၣ်ကျိၤလဲၤအိၣ် လၢတဂ့ၢ်ဘၣ်ကျိၤလဲၤဘၣ်ဒီးကအိၣ်ယ တၢ်တဲသရၣ်န့ၣ် မၤဘၣ်ဘၣ် ဒီပုၢ်ဒီဝဲၢ်သ့ၣ်. အဃိန့ၣ်ဒီး တမံၤမံၤဒီး ပတၢ်ဆၢကတီၢ်ဒုးလၢာ်လံ. ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.